တၢ်သမုာ်မုာ် အဆိကတၢၢ်န့ၣ် ပစံးဘျုးယွၤ လၢတနံၤညါအံၤ ပဒိးန့ၢ်ကဒီးတၢ်ခွဲးတၢ်ယာ်လၢပကဘူၣ်သကိးဘါသကိးတၢ်န့ၣ်လီၤ. ဒီးအဆိကတၢၢ်တချုးလၢပလဲၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒီး ဆၢဂ့ၤဘၣ်က့ၤ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, ဒီးလၢတၢ်လီၢ်အါပူၤအါတီၤ လၢဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ ကိးဒံးနီၢ်ဂၤဒဲး, ဒီးမ်ယွၤအတၢ်ဆိၣ်ဂ့ၤထူထူတီတီ ကလီၤဘၣ်လၢသုလိၤကိးဒံးနီၢ်ဂၤဒဲး မ့ၢ်တၢ်ဆၢဂ့ၤဆၢဝါအဆိကတၢၢ်န့ၣ်လီၤ. ဒီးတချုးလၢပလဲၤဒံးလၢပတၢ်ရဲၣ်တၢ်ကျဲၤဘၣ်ဒီး အခဲအံၤ အဆိကတၢၢ်န့ၣ် ပကသးဝံၣ်သကိး ပိာ်မုၣ်ကရၢ တနံၤညါအံၤမ့ၢ်ဝဲဒၣ် ကီၢ်ဆီထံး ပိာ်မုၣ်ကရၢဝဲၤကျိၤအမုၢ်နံၤ အဃိသတးဒီး ပကသးဝံၣ်သကိးပိာ်မုၣ်ကရၢမီထိၣ် လၢအမ့ၢ်ဝဲဒၣ်တၢ်မုာ်လၢဟံၣ်ပူၤ ပကသးဝံၣ်သကိးခံဆၢ မ့ၢ်ဝံၤဒီး ယကဖးထီၣ်လံာ်စီဆှံ ဒီးယကအိးထီၣ်တၢ်ဘါတဘျီညါအံၤလၢတၢ်ထုကဖၣ် ဒီးပကဆီၣ်ထွဲက့ၤအီၤလၢစီဆှံစီဆှံန့ၣ်လီၤ. လၢယဟံၣ်ဒၣ်ယဲအပူၤ, ယထံၣ်န့ၢ်တၢ်မုာ်အါ, လၢယဟံၣ်ဒၣ်ယဲအပူၤ, တၢ်အဲၣ်တၢ်ကွံအိၣ်အါ, ယဟံၣ်ဖိဃီဖိတဖၣ် အိၣ်ဒီးတၢ်သးဖှံအါ, မ့ၢ်ယကဲပှၤလၢအမၤ မုာ်ယဟံၣ်ဖိစ့ဧါ, ထိထိ အသးမ့ၢ်အိၣ်န့ၢ်ဝဲဒီးယၤ, ဟံၣ်ဖိတဖၣ်ထံၣ်န့ၢ်တၢ်မုာ်သ့ဧါ, ကအိၣ်ထဲတၢ်သးဖှီၣ်, ဒီးတၢ်သူၣ်ကိၢ်သးဂီၤ, ယွၤတၢ်ဆိၣ်ဂ့ၤကဟးဖးဒီးယၤ, သးစူၤ ဆီလီၤလီၤသးမ့ၢ်အိၣ်ဒီးယၤ, ဟံၣ်ဖိတဖၣ်ကထံၣ်န့ၢ်တၢ်အမုာ်, တၢ်သူၣ်ဖှံတၢ်သးညီ, ဒီးတၢ်သူၣ်ခုသးခု, ယွၤတၢ်ဆိၣ်ဂ့ၤကလူၤပိာ်က့ၤယၤ. ဒ်မိၢ်လၢအဂ့ၤတဂၤ, မ့ၢ်ယအိၣ်မူယဲဧါ, လၢယဟံၣ်ဖိဃီဖိဂီၢ်, ယကူၣ်တၢ်သ့စ့ဧါ, ယကဲအဒိၣ်ဂ့ၤတဲမး, လၢယဖိမဲာ်ညါ, မ့ၢ်ယကဲတၢ်ဆှၢတၢ်မဲာ် လၢယဟံၣ်ဖိဂီၢ်, ထိထိ အသးမ့ၢ်အိၣ်ဒံးဝဲဒီးယၤ, ဟံၣ်ဖိတဖၣ်ထံၣ်န့ၢ်တၢ်မုာ်သ့ဧါ, ကအိၣ်ထဲတၢ်သးဖှီၣ်, ဒီးတၢ်သူၣ်ကိၢ်သးဂီၤ, ယွၤတၢ်ဆိၣ်ဂ့ၤကဟးဖးဒီးယၤ, သးစူၤ ဆီလီၤသးမ့ၢ်အိၣ်ဒီးယၤ, ယဟံၣ်ဖိတဖၣ်ကထံၣ်န့ၢ်တၢ်အမုာ်, တၢ်သူၣ်ဖှံတၢ်သးညီ, ဒီးတၢ်သူၣ်ခုသးခု, ယွၤတၢ်ဆိၣ်ဂ့ၤကလူၤပိာ်က့ၤယၤ. မ့မ့ၢ်ယဲဒၣ်အံၤ, ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်အံၤဒ်အါလီၤ. ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တနံၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်အတၢ်ဂံၢ်တဖၣ်ဘၣ်. ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. ဃ့ဘါထုကဖၣ်ကွဲမုာ်ယွၤ လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ် ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးတၢ်ကီမၤတံာ်တာ်အကလုာ်ကလုာ်ဘၣ်ဆၣ်ဒီး ပဝဲသ့ၣ် နဖိနလံၤပျဲၢ်ဘီၣ်သ့ၣ်တဖၣ် ပတတုၤလၢတၢ်ဟးဂူာ်ဟးဂီၤဘၣ်. မ့မ့ၢ်တခီ ဒီတနၤညါနပုၢ်မံနဲပှၤ ပမံဘၣ်မုာ်ခုၣ်ခုၣ် တဂီၤညါအံၤ ပပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့တကးဒံးဘၣ် ဒ်မ့ၢ်ကစၢ်မုၢ်နံၤစီဆှံတနံၤအသိး ပမ့ၢ်တပာ်ဖှိၣ်ထီၣ်ဘၣ်ပသးလၢတၢ်လီၢ်တတီၤဃီ လၢသရိာ်စိမိၤဒၣ်လဲာ် နဟ့ၣ်ပှၤတၢ်ခွဲးတၢ်ယာ် လၢပကပာ်ဖှိၣ်ထီၣ်ဘၣ်ပသး လၢ live stream ဒီး Zoom meeting သ့ၣ်တဖၣ်အဃိ ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤမၤလၤကပီၤန့ၣ်တက့ၢ်. ဒီးဆၢကတီၢ်နၣ်ရံၣ်ခဲအံၤ ပအိၣ်ဒီးတၢ်ဟဲက့ၤဃီၤဆူနခီၣ်ထံးမဲာ်ညါ လၢတၢ်ရ့လိာ်မုာ်လိာ်ဒီးနၤခီဖျိလၢတၢ်ဘူၣ်သကိးဘါသကိး ပကွဲမုာ်နၤလၢနကဟဲလီၤအိၣ်ဒီးပှၤ လၢပတၢ်ဘူၣ်တၢ်ဘါအခီၣ်ထံးအခၢၣ်သးအကတၢၢ်ကလဲၤအသးလၢအဂ့ၤအဝါ, ဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ်လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ, နကဖှူအီၤလၢသးမုာ်စီဆှံ ဒီးတၢ်စံးတၢ်ကတိၤကိးထံၣ်ဒဲး ကမ့ၢ်တၢ်ဟဲခီဖျိသးလၢကစၢ်အအိၣ်, ကမၤတၢ်လၢယွၤပှၤဂီၢ်မုၢ်အသးပူၤမျးကယၤပှဲၤပှဲၤ, ဒီးပကဒိးန့ၢ်ဘၣ်သးအတၢ်ဃူတၢ်မုာ်တၢ်ဂံၢ်တၢ်ဘါအဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်လၢကဘၣ်တၢ်ဆှၢထီၣ်အီၤမ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒ်န့ၣ်အသိးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပာ်ဖှိၣ်ဒီးဘါသကိးတၢ်လၢတဂီၤညါအံၤ ယွၤကဆိၣ်ဂ့ၤက့ၤအဝဲသ့ၣ်, ပမ့ၢ်ဟဲဒီးပတၢ်ဝံတၢ်ယိးအကလုာ်ကလုာ် ပအိၣ်ဒီးတၢ်ဆူးတၢ်ဆါတၢ်ကီတၢ်ခဲသ့ၣ်တဖၣ်ဘၣ်ဆၣ်ဒီး ခီဖျိလၢပတၢ်ဟဲဃီၤဆူနခီၣ်ထံးမဲာ်ညါ, ခီဖျိလၢပဒိကနၣ်ဘၣ်ယွၤအကလုၢ်ကထါအံၤန့ၣ် တၢ်ဝံတၢ်ယိးလၢအိၣ်ဒီးပှၤခဲလၢာ်ကဆီတလဲကွံာ်ဝဲလၢတၢ်သူၣ်ခုသးခု, ဒီးပကစံးဘျုးမၤလၤကပီၤဘၣ်နၤအါန့ၢ်ဒိၣ်န့ၢ်ဒံးအလီၢ်ကသ့ဝဲဆိၣ်ဂ့ၤဘၣ်န့ၣ်တက့ၢ်. ပဟ့ၣ်လီၤအးလီၤက့ၤပသး ပတၢ်ဆိကမိၣ် ပတၢ်ရဲၣ်တၢ်ကျဲၤ ကိးအမံၤဒဲးလၢနစုပူၤ ထဲလၢနဖိယ့ၣ်ၡူးခရံာ်အမံၤလီၤ ပၢ်သးဘိစီဆှံယွၤပကစၢ်ဧၢ. စီဆှံ, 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 သုတၢ်လၢကစၢ်ယွၤ တၢ်သးသီလၢဂီၤကတီၢ်မၤဆူနအိၣ်, စီဆှံ, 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 သးကညီၤတၢ်သ့ယွၤ သၢဂၤတဂၤဃီ, တၢ်ဆိၣ်ဂ့ၤကစၢ်. ကိးနွံဒဲးပအိၣ်ဒီးပဖိဒံဖိသၣ်သ့ၣ်တဖၣ်, ဖိသၣ်သနၢၣ်အတၢ်ရဲၣ်တၢ်ကျဲၤအသိးန့ၣ် ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢဖိဒံဖိသၣ်သနၢၣ်အတၢ်ရဲၣ်တၢ်ကျဲၤန့ၣ်လီၤ. ဟါ, နံၤလၢဝံၤကိးဂၤဒဲးလီၤ. ဖိမုၣ်အမံၤမ့ၢ် နီၢ်ဆိနီနီလီၤ. ဖိမုၣ်အမံၤန့ၣ် နၢ်ပျူဂ့ၤတီလီၤ. ဖိမုၣ်အမံၤမ့ၢ် နီၢ်ထူထူဖီလီၤ. ဖိမုၣ်အမံၤန့ၣ် နီၢ်ဆၢဂ့ၤသီလီၤ. မ့ၢ်စီၤဖိတၢ်တံလီၤ. ဖိမုၣ်အမံၤန့ၣ် နီၢ်ဘျုးအဖီလီၤ. အခဲအံၤ ဖိမုၣ်ကရ့လံာ်စီဆှံတဆၢန့ၣ်လီၤ. ကတိၤဒိအဆၢဒိၣ် 1 အဆၢဖိ 7, တၢ်ပျၢ်န့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်လီၤ. အဘၣ်ထွဲဒီးလံာ်စီဆှံတဆၢအံၤန့ၣ် ပဒီပုၢ်ဝဲၢ်မုၣ်နီၢ်ဘျုးဂ့ၤတီကတဲပျးတၢ်တဲဖိတယုၢ်န့ၣ်လီၤ. တနံၤအံၤ ဖိမုၣ်ကတဲတၢ်တဲခိၣ်တီမ့ၢ် စီၤပၤၡလိၤမိၤဃ့တၢ်ကူၣ်သ့လၢယွၤ. တဘျီလၢကီၢ်အံၣ်စရ့လးအပူၤန့ၣ် စီၤပၤသးစၢ်အိၣ်ဝဲတဂၤလီၤ. အဝဲအမံၤမ့ၢ်လၢစီၤၡလိၤမိၤန့ၣ်လီၤ. အဝဲမ့ၢ်စီၤဒၤဝံးအဖိခွါ, ဒီးဖဲအဝဲကဲထီၣ်စီၤပၤအဆၢကတီၢ်န့ၣ် အသးတပှဲၤထီၣ်အနံၣ် 20 ဒံးဘၣ်. ဘၣ်တနၤအဝဲမံမီၢ်တၢ်, ဒီးလၢတၢ်မံမီၢ်အပူၤ ကစၢ်ယွၤတဲအီၤ, တၢ်လၢနသးလီန့ၣ်ဃ့လၢယၤတက့ၢ်. စီၤပၤၡလိၤမိၤသ့ၣ်ညါ ကစၢ်ယွၤမၤဘျုးမၤဖှိၣ်အီၤ, ပာ်ထီၣ်အီၤလၢစီၤပၤအလီၢ်, အဝဲအိၣ်ဒီးမူဒါဖးဒိၣ်လၢကပၢဆှၢယွၤပှၤဂီၢ်မုၢ်န့ၣ်လီၤ. အဝဲသးစၢ်အဃိ လိၣ်ဘၣ်တၢ်ကူၣ်ဘၣ်ကူၣ်သ့အါမးလီၤ. လၢတၢ်န့ၣ်အဃိ စီၤပၤဃ့တၢ်ကူၣ်ဘၣ်ကူၣ်သ့လၢယွၤ, ဒ်သိးပဲာ်ဖးနီၤဖးတၢ်ဂ့ၢ်ဒီးတၢ်အၢကပၤလၢတၢ်ပၢတၢ်ပြးပူၤန့ၣ်လီၤ. ဖဲန့ၣ်ကစၢ်ယွၤတဲအီၤ, စီၤၡလိၤမိၣ်ဧၢ, နဃ့တၢ်လၢအပာ်ယသးလီၤ. နတဃ့လၢနမုၢ်နံၤမုၢ်သီကထီအီၤဘၣ်. နဃ့တၢ်တၢ်ကူၣ်ဘၣ်ကူၣ်သ့အဃိ မ့ၢ်တၢ်လၢအဂ့ၤဝဲလီၤ. လၢဟီၣ်ခိၣ်အံၤပှၤလၢအကူၣ်သ့ဒ်သိးနၤတအိၣ်နီတဂၤဘၣ်. နကမ့ၢ်ပှၤကူၣ်ဘၣ်ကူၣ်သ့အဂ့ၤကတၢၢ်လီၤ. တကးဒံးဘၣ် နမ့ၢ်ဒိးန့ၢ်ယတၢ်သိၣ်တၢ်သီ ဒီးပိာ်ယကျဲန့ၣ် ယကအိၣ်တူၢ်အိၣ်မူနၤ နသးသမူထီထီန့ၣ်လီၤ. စီၤၡလိၤမိၣ်ဃ့တၢ်ကူၣ်သ့အံၤ ပာ်ယွၤအသးအဃိ ယွၤဟ့ၣ်လီၤအီၤတၢ်ကူၣ်သ့, တကးဒံးဘၣ် ယွၤဟ့ၣ်စ့ၢ်ကီးအီၤ တၢ်ခွဲးတၢ်ယာ်လၢကအိၣ်မူဘၣ်ဖးအံၤန့ၣ်လီၤ. တၢ်လၢတပာ်ယွၤအသးန့ၣ် တဃ့ဝဲဘၣ်. အဝဲဘျုးယွၤဒီးဃ့တၢ်ပာ်ယွၤအသးအဃိ ယွၤဟ့ၣ်လီၤအီၤတၢ်ကူၣ်သ့, အဝဲဒိးန့ၢ်ဘၣ်တၢ်ခဲလၢာ်လၢလိၣ်ဘၣ်ဝဲ ဒ်စီၤပၤတဂၤအသိးန့ၣ်လီၤ. ပဝဲဖိသၣ်တဖၣ်စ့ၢ်ကီး ကစၢ်ယွၤန့ၣ် ပဘၣ်ဘျုးအီၤ တမ့ၢ်ထဲပကညီအမဲာ်ညါဘၣ်. ပကညီထံဂ့ၤတထံဂ့ၤ ပကဘၣ်အဲၣ်အီၤ ဘျုးအီၤ ဒီးအိၣ်မူဒ်တၢ်ပာ်ယွၤအသးန့ၣ်လီၤ. ပမ့ၢ်သ့ၣ်ညါယွၤလၢပကျဲခဲလၢာ်အပူၤဒီး မ့ၢ်တၢ်ကူၣ်သ့ခီၣ်ထံးလၢပကဒိးန့ၢ်ဘၣ်, ဒီးယွၤကဟ့ၣ်ပှၤတၢ်လၢပလိၣ်ဘၣ်ခဲလၢာ်န့ၣ်လီၤ. တၢ်ဘျုး. ပနၢ်ဟူဘၣ်စီၤၡလိၤမိၣ်အဂ့ၢ် ကဲထီၣ်တၢ်မၤလိလၢပဝဲဖိသၣ်တဖၣ်အဂီၢ်လီၤ. စံးဘျုးဘၣ်ပတံၤသကိးမုၣ်လၢတဲပျးန့ၢ်ပှၤတၢ်တဲန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်လၢပနီၢ်နီၢ်နီၢ်စီၤဂ့ၤသီ ဒီးပနီၢ်နီၢ်နီၢ်ထူထူဖီန့ၣ်လီၤ. ကစၢ်ယွၤမ့ၢ်ပတၢ်မူလၤ, ကစၢ်ယွၤမ့ၢ်ပတၢ်ဃူဖိး, ကစၢ်ယွၤမ့ၢ်တၢ်အုၣ်ခီၣ်ကစၢ်, စံးပတြၢၤသးဝံၣ်ထီၣ်အမံၤ, ကစၢ်ယွၤမ့ၢ်ပသုးန့ၢ်အလီၢ်, ကစၢ်ယွၤမ့ၢ်ပတၢ်လဲၤတၢ်ပှဲၤ, အိၣ်ဂၢၢ်ကျၢၤလၢတၢ်စူၢ်နာ်အီၤ, ကတီၢ်ဒီးအီၤတစိၤပသး, ယွၤကစၢ်တၢ်တ့ဃံလၤတဖၣ်, ဆိကမိၣ်ထီၣ်က့ၤတလၢမး, အတၢ်အဲၣ်တၢ်ဆိၣ်ဂ့ၤလၢပဂီၢ်, ပဂံၢ်ထီၣ်ဒွးထီၣ်က့ၤတလၢဝဲဘၣ်. ကစၢ်ယွၤမ့ၢ်ပတၢ်မူလၤ, ကစၢ်ယွၤမ့ၢ်ပတၢ်ဃူဖိး, ကစၢ်ယွၤမ့ၢ်တၢ်အုၣ်ခီၣ်ကစၢ်, စံးပတြၢၤသးဝံၣ်ထီၣ်အမံၤ. ကစၢ်ယွၤမ့ၢ်ပတၢ်မူလၤ, ကစၢ်ယွၤမ့ၢ်ပတၢ်ဃူဖိး, ကစၢ်ယွၤမ့ၢ်တၢ်အုၣ်ခီၣ်ကစၢ်, စံးပတြၢၤသးဝံၣ်ထီၣ်အမံၤ, ကစၢ်ယွၤမ့ၢ်တၢ်သန့ၤအလီၢ်, ကစၢ်ယွၤမ့ၢ်ပတၢ်လဲၤတၢ်ပှဲၤ, အိၣ်ဂၢၢ်ကျၢၤလၢတၢ်စူၢ်နာ်အီၤ, ကတီၢ်ဒီးအီၤတစိၤပသး, ယွၤကစၢ်တၢ်တ့ဃံလၤတဖၣ်, ဆိကမိၣ်ထီၣ်က့ၤတလၢမး, အတၢ်အဲၣ်တၢ်ဆိၣ်ဂ့ၤလၢပဂီၢ်, ပဂံၢ်ထီၣ်ဒွးထီၣ်က့ၤတလၢဝဲဘၣ်. ကစၢ်ယွၤမ့ၢ်ပတၢ်မူလၤ, ကစၢ်ယွၤမ့ၢ်ပတၢ်ဃူဖိး, ကစၢ်ယွၤမ့ၢ်တၢ်အုၣ်ခီၣ်ကစၢ်, စံးပတြၢၤသးဝံၣ်ထီၣ်အမံၤ, ကစၢ်ယွၤမ့ၢ်တၢ်အုၣ်ခီၣ်ကစၢ်, စံးပတြၢၤသးဝံၣ်ထီၣ်အမံၤ. ပစံးဘျုးဘၣ် ပဒီပုၢ်ဝဲၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤန့ၣ်လီၤ. လၢခံန့ၣ် ပတံၤသကိးမုၣ်ဘျုးအဖီကဘါထုကဖၣ်တၢ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ စးထီၣ်လၢအခီၣ်ထံးကတၢၢ်လၢသးဂ့ၤဘၣ်အဃိ တၢ်ဘျုးဒိၣ်မးလီၤ. ဒ်န့ၣ်ဒီး ပစံးဘျုးဘၣ် ပတံၤသကိးလၢတဲပျးန့ၢ်ပှၤတၢ်တဲ, ပတံၤသကိးမုၣ်ခံဂၤလၢသးဝံၣ်စံးထီၣ်ပတြၢၤယွၤအဃိ တၢ်ဘျုးဒိၣ်မးလီၤ. ဒ်န့ၣ်ဒီး ဆိၣ်ဂ့ၤဘၣ်ပဝဲဖိသၣ်ကိးဂၤဒဲး, ပမ့ၢ်ဖိလၢလီၤအဲၣ်လီၤကွံလၢနီၢ်ခိ, လီၤအဲၣ်လီၤကွံလၢသူၣ်လၢသးန့ၣ်တက့ၢ်. လၢခရံာ်မူဃ့နၤလီၤ ပၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမၤတၢ်ပာ်စီဆှံတက့ၢ်. နဘီမုၢ်န့ၣ် မ်ယၤတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲယတၢ်မၤအသးတက့ၢ်. အဃိလၢတနံၤအီၤတနံၤအီၤန့ၣ် ဟ့ၣ်လီၤလီၤပှၤလၢမုၢ်ဆါတနံၤတက့ၢ်. လၢ်လၢ်ပမၤဒ်ပမၤတၢ်ကမၣ်အိၣ်ဒီးပှၤအသိးန့ၣ်တက့ၢ်. သုသန့ၤလၢနပှၤဆူတၢ်အံၤပစိာ်တဂ့ၤ, မ့မ့ၢ်ဆူၣ်ထီၣ်ပှၤလၢတၢ်အဲၣ်ဒိးအသိးတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၢတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်ဃၣ်လီၤ. အၤမ့ၣ်. တၢ်ဘျုးကိးဂၤဒဲးလီၤ. ပစံးဘျုးဘၣ်က့ၤ ပဖိမုၣ်ဖိခွါသ့ၣ်တဖၣ် လၢမၤလၤကပီၤယွၤ လၢဖိသၣ်သနၢၣ်အတၢ်ရဲၣ်တၢ်ကျဲၤဃုာ်ဒီး ပသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲတၢ်န့ၣ်လီၤ. ဒ်အမ့ၢ်ဝဲဒၣ် ကီၢ်ဆီထံးဝဲၤကျိၤ ပိာ်မုၣ်ဝဲၤကျိၤအမုၢ်နံၤအသိးန့ၣ် ယအဲၣ်ဒိးပာ်ဖျါထီၣ်စ့ၢ်ကီး ပိာ်မုၣ်ဝဲၤကျိၤအတၢ်ပာ်ဖျါတဆံးတက့ၢ်န့ၣ်လီၤ. ကီၢ်ဆီထံးပိာ်မုၣ်ဝဲၤကျိၤအတၢ်ပာ်ဖျါ လၢ 2020 နံၣ်အဂီၢ် တၢ်ကတိၤလၢညါ ပစံးဘျုးဘၣ်ကစၢ်ယွၤလၢအဆှၢခီဖျိပှၤပတၢ်အိၣ်မူတနံၤဘၣ်တနံၤဒီး ဟ့ၣ်ဒံးပှၤတၢ်ခွဲးတၢ်ယာ်လၢပကမၤဘၣ်အတၢ်ဖံးတၢ်မၤ တုၤလၢမုၢ်မဆါတနံၤအံၤအဃိလီၤ. သးအိၣ်ပာ်ဖျါထီၣ်တၢ်ဖံးတၢ်မၤလၢ ဘၣ်တၢ်မၤဝံၤတ့ၢ်လံတဖၣ် ဒီးတၢ်ဖံးတၢ်မၤအတၢ်တိာ်ဆူညါဒ်လာ်အံၤအသိးန့ၣ်လီၤ. ပှၤမၤသကိးတၢ် အိၣ်ဝဲဒၣ် 12 ဂၤ, ဒီးကရူၢ်အိၣ်ဝဲဒၣ်ခွံရူၢ် အိၣ်ဒီးကမံးတံာ်ဆၣ်ဖိတဖၣ်န့ၣ်လီၤ. ဒီးပှၤဟ့ၣ်ကူၣ်တၢ်အိၣ်ဝဲဒၣ်ဃိးဂၤန့ၣ်လီၤ. ပိာ်မုၣ်ဝဲၤကျိၤကမံးတံာ် အတၢ်ရဲၣ်တၢ်ကျဲၤတဖၣ်အံၤန့ၣ် ပိာ်မုၣ်ကရၢအိၣ်ဒီးတနံၣ်တဘျီအတၢ်ဒိးစဲး, ဒီးပိာ်မုၣ်ကရၢမုၢ်နံၤ ပျဲၢ်စီၤလဲလိာ်အတၢ်ဘူၣ်တၢ်ဘါအိၣ်စ့ၢ်ကီးဝဲဒၣ်, ဒီးတၢ်ဘူၣ်တၢ်ဘါအတၢ်ကွၢ်စိအံၤန့ၣ် ဒ်သိးပကတုၤအိၣ်လိာ်သကိးပသးလၢမဲာ်သကိးမဲာ် ဒီးနၢ်ပၢၢ်အါထီၣ်လိာ်ပသးအဂီၢ်, ဒ်သိးပိာ်မုၣ်ကိးဂၤဒဲးကသူၣ်ဆူၣ်သးဂဲၤအါထီၣ်လၢပိာ်မုၣ်တၢ်သးခုကစီၣ်အဂီၢ်, ဒ်သိးပိာ်မုၣ်တဖၣ်ကသ့ၣ်ညါအလုၢ်အပှ့ၤ ကပာ်ကဲတၢ်ခွဲးတၢ်ယာ် ဒီးမၤစၢၤတၢ်အိၣ်ဖှိၣ်ဒီးကရၢတၢ်ဖံးတၢ်မၤ, ဒ်သိးပကမၤလိန့ၢ်ဘၣ်တၢ်လၢတၢ်အိၣ်ဖှိၣ် တၢ်မၢလီၤတဖၣ် ကအိၣ်ဒီးဟ့ၣ်ခီဟ့ၣ်နီၤလိာ်သးခံကပၤအဂီၢ်, မ့ၢ်ဒ်သိးပကဒိးန့ၢ်ဘၣ်တၢ်ဆီၣ်ထွဲခီဖျိတၢ်မၤဘူၣ်မၤတီၢ်လၢပတၢ်မၤဆူညါအဂီၢ်, ဒီးအိၣ်စ့ၢ်ကီးဒီးပိာ်မုၣ်ကရၢခိၣ်နၢ်တၢ်မၤလိတနံၣ်, တနံၣ်အံၤခီဖျိလၢ COVID တၢ်ဆူးတၢ်ဆါအဃိ တၢ်မၤလိအံၤ ဘၣ်တၢ်ပာ်ပတုာ်စ့ၢ်ကီးအီၤန့ၣ်လီၤ. ဒီးတၢ်ဆါတၢ်ပှ့ၤအီၤန့ၣ် ပစံးဘျုးဘၣ်ယွၤအပှၤဂီၢ်မုၢ်လၢ အဲၣ်ဒိးဆီၣ်ထွဲပတၢ်ဖံးတၢ်မၤအကျါ ဟဲဒီးဟ့ၣ်ဂံၢ်ဟ့ၣ်ဘါ ပဝဲပိာ်မုၣ်ဝဲၤကျိၤအကျါစ့ၢ်ကီးန့ၣ်လီၤ. လၢတၢ်ဒိၣ်ထီၣ်ဆူညါအဂီၢ်ပလိၣ်ဘၣ်သုတၢ်ဟ့ၣ်ကူၣ်ဟ့ၣ်ဖးန့ၣ်လီၤ. အိၣ်စ့ၢ်ကီးဒီးသွံၣ်သွါတၢ်ဖံးတၢ်မၤ, တၢ်မၤတခါဂ့ၤတခါဂ့ၤအိၣ်ဒီးအတၢ်ကီတၢ်ခဲဒၣ်ဝဲန့ၣ်လီၤ. ပိာ်မုၣ်ဝဲၤကျိၤအိၣ်ဒီးတၢ်မၤလၢအမ့ၢ်သွံၣ်သွါအံၤ အိၣ်ဒီးတၢ်တိာ်ဖးဒိၣ်လၢတၢ်မၤအံၤအဖီခိၣ်လီၤ. လၢတၢ်မၤအတၢ်လဲၤဆူညါအဂီၢ်အတၢ်ကီတၢ်ခဲအိၣ်ဝဲလၢဖိမုၣ်လၢလဲၤမၤလိတၢ်တဖၣ် တဟဲက့ၤမၤက့ၤတၢ်အဃိ ဖဲမုၢ်နံၤ လါ August 7 သီတုၤလၢ 8 သီ 2020 နံၣ်န့ၣ် ဝဲၤကျိၤအိၣ်ဖှိၣ် ဒီးဃုထၢထီၣ်သရၣ်အဲၣ်ဝါလၢကတီခိၣ်ရိၣ်မဲ ဒီးမၤဝဲအသ့ကတၢၢ်ဒ်သိးတၢ်မၤအံၤကမူဝဲအဂီၢ်န့ၣ်လီၤ. ပလိၣ်ဘၣ်သုတၢ်ထုကဖၣ်သပှၢ်ပှၢ် လၢတၢ်မၤအံၤအတၢ်လဲၤဆူညါအဂီၢ်န့ၣ်လီၤ. အိၣ်စ့ၢ်ကီးဒီးတၢ်ပာ်ဖှိၣ်ဟ့ၣ်လိာ်စ့ မ့ၢ်တၢ်မၤလၢကဲဘျုးကဲဖှိၣ်လၢပိာ်မုၣ်ကရၢတၢ်ဖံးတၢ်မၤဒီး လၢတၢ်မၤအံၤတၢ်လဲၤဆူညါအဂီၢ်ပလိၣ်ဘၣ်သုတၢ်ထုကဖၣ်န့ၣ်လီၤ. ဒီးဝဲၤကျိၤမၤသကိးတၢ်ဒီးကီၢ်, ပှၤကညီဘျၢထံခွ့ၡၢၣ်ပိာ်မုၣ်ဝဲၤကျိၤ, ကီၢ်ပယီၤဘျၢထံခွ့ၡၢၣ်ပိာ်မုၣ်ဝဲၤကျိၤတၢ်ရဲၣ်တၢ်ကျဲၤတဖၣ် ဒ်အလီၢ်အိၣ်ဝဲ, ဒ်မူဒါအိၣ်ဝဲအသိးန့ၣ်လီၤ. တၢ်ဒုးသ့ၣ်ညါအီၤန့ၣ် ပိာ်မုၣ်ဝဲၤကျိၤနီၢ်တဂၤခိထၣ်မ့ၢ်ဝဲဒၣ် 500 ဘးန့ၣ်လီၤ. တၢ်သူၣ်ထီၣ်ဘှီထီၣ်လၢပိာ်မုၣ်ဝဲၤကျိၤအတၢ်လိၣ်အဂီၢ်နီၢ်တဂၤ 1000 ဘးန့ၣ်လီၤ. တၢ်ကတိၤလၢခံ စံးဘျုးဘၣ်ကစၢ်ယွၤလၢအဟ့ၣ်ပှၤတၢ်ခွဲးတၢ်ယာ် လၢပအိၣ်မူဒီးမၤဘၣ်ဒ်အတၢ်ဖံးတၢ်မၤအဃိန့ၣ်လီၤ. စံးဘျုးဘၣ်ပိာ်မုၣ်ဝဲၤကျိၤကမံးတံာ်ဖိကိးဂၤလၢမၤသကိးတၢ်အဂ့ၤကတၢၢ်, ဒီး ကီၢ်ခိၣ်ကီၢ်နၢ် ကမံးတံာ်ဖိ ပှၤဟ့ၣ်ကူၣ်တၢ် တၢ်အိၣ်ဖှိၣ်ဖိလံၤကိးဂၤ လၢအဟ့ၣ်လီၤအသးနီၢ်နီၢ်လၢပိာ်မုၣ်ဝဲၤကျိၤအတၢ်ဖံးတၢ်မၤအဃိန့ၣ်လီၤ. လၢတၢ်မၤသကိးဆူညါအဂီၢ် ပလိၣ်ဘၣ်ဒံး တၢ်ဟ့ၣ်ကူၣ်ဟ့ၣ်ဖးတၢ်ထုကဖၣ် ဒီးတၢ်ဆီၣ်ထွဲလၢကျဲကိးကပၤဒဲးစ့ၢ်ကီးန့ၣ်လီၤ. ဆှၢထီၣ်ပှဲၤဒီးတၢ်ယူးယီၣ် သ့ၣ်စၤအံၤပှၤနဲၣ်တၢ် ကီၢ်ဆီထံးပိာ်မုၣ်ဝဲၤကျိၤန့ၣ်လီၤ. ဒီးအိၣ်စ့ၢ်ကီးဒီးတၢ်ထုကဖၣ်အဂ့ၢ်လၢ ဘၣ်တၢ်ပာ်ဖျါထီၣ်အီၤ ဘၣ်ထွဲဒီးကီၢ်န့ၣ်လီၤ. တၢ်ထုကဖၣ်လၢကီၢ်ဆီထံးပိာ်မုၣ်ဝဲၤကျိၤ လီၢ်ဝဲၤလီၢ်ပှၤမၤသကိးတၢ်ဒီးတၢ်ဖံးတၢ်မၤအဂီၢ်, တၢ, ကီၢ်ဆီထံးပိာ်မုၣ်ဝဲၤကျိၤ ဝဲၤလီၢ်ပှၤမၤသကိးတၢ်လၢာ်ဆၢလၢာ်ကတီၢ် 10 ဂၤ, ပှၤဟ့ၣ်ကူၣ်တၢ်နွံဂၤ ကအိၣ်ဆူၣ်အိၣ်ချ့လၢနီၢ်ခိ, ကအိၣ်ဒီးတၢ်ကူၣ်ဘၣ်ကူၣ်သ့, တၢ်သ့ၣ်ညါတၢ်သးဆးလၢတၢ်ဖံးတၢ်မၤအပူၤ, ကအိၣ်ဒီးသးအဂံၢ်အဘါ, သးအတၢ်စိကမီၤ, ဒီးကဘၣ်ကမၤဘၣ်တၢ်ဒ်ယွၤအတၢ်နဲၣ်ကျဲအသိးအဂီၢ်, ခံ, ထုကဖၣ်လၢတၢ်ဂုၤထီၣ်ပသီထီၣ်တၢ်ရဲၣ်တၢ်ကျဲၤ ဘၣ်ထွဲဒီးတၢ်စုသ့တၢ်မၤလိမၤလ့ၤတၢ်ဆါတၢ်ပှ့ၤ, တၢ်မၤအါထီၣ်စ့တၢ်ရဲၣ်တၢ်ကျဲၤတဖၣ် ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်, သၢ, တနံၣ်တဘျီပအိၣ်ဒီးကီၢ်ပိာ်မုၣ်ဝဲၤကျိၤတၢ်ဒိးစဲးလံာ်စီဆှံ, ပိာ်မုၣ်ဝဲၤကျိၤခိၣ်နၢ်တၢ်မၤလိ, ပိာ်မုၣ်ဝဲၤကျိၤမုၢ်နံၤတဖၣ် ကမ့ၢ်နီၢ်နီၢ်တၢ်လၢအကဲဘျုးကဲဖှိၣ်ကဲထီၣ်တၢ်ဆိၣ်ဂ့ၤအဂီၢ်, ပကီၢ်ဆီထံးပိာ်မုၣ်ဝဲၤကျိၤပအိၣ်ဒီးကမံးတံာ်ဆၣ်သၢဖုလၢအမ့ၢ်, တၢ, ကျိၣ်စ့ကမံးတံာ်ဆၣ်, ခံ, တၢ်ဂုၤထီၣ်ပသီထီၣ်ဒီးတၢ်မၤလိကမံးတံာ်ဆၣ်, သၢ, တၢ်သူၣ်ထီၣ်ဘှီထီၣ်ကမံးတံာ်ဆၣ်, တၢ်ဖံးတၢ်မၤကလဲၤအသးဂ့ၤဂ့ၤဘၣ်ဘၣ်အဂီၢ်, ကမံးတံာ်ဆၣ်ဖိကိးဂၤ ကရူၢ်ခွံဘ့ၣ်ပိာ်မုၣ်ကရၢခိၣ်နၢ်ကိးဂၤ ကအိၣ်ဆူၣ်အိၣ်ချ့ဒီးတၢ်မၤသကိးကဂ့ၤဝဲအဂီၢ်, ယဲၢ်, သ့ၣ်နီၣ်ဘၣ်ပဝဲပိာ်မုၣ်ဝဲၤကျိၤခိၣ်နၢ်လၢ အိၣ်လၢမှံၤတံၢ်ပှၢ်တီၤတဖၣ်အဂီၢ်, ဃု, သ့ၣ်နီၣ်ဘၣ်ဖိမုၣ်ဖိမၢၤလၢ ဟးမၤတၢ်လၢခူပူၤဝ့ၢ်ပူၤလၢထံလီၢ်ကီၢ်ပူၤ ထံဂုၤကီၢ်ဂၤတဖၣ် ကပူၤဖျဲးဒီးတၢ်ဆီၣ်ဘံၣ်ဆီၣ်ဘၢ တၢ်မၤကီမၤခဲ တၢ်မၤတရီတပါတဖၣ်အဂီၢ် ဒီးအခဲအံၤန့ၣ် ပကလဲၤဆိလၢပတၢ်ထုကဖၣ်န့ၣ်လီၤ. တချုးလၢပလဲၤလၢပတၢ်ထုကဖၣ်န့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢမ့ၢ်ဝံၤဒီး ပသရၣ်မုၣ်သးမံထူ အဝဲကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲက့ၤလၢဒိကနၣ်စၢ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးယွၤလၢပသးဒီဖျၢၣ်ညါန့ၣ်လီၤ. တၢ်အိၣ်သးသ့ၣ်တဖၣ် အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်, ပၢ်သးဘိစီဆှံယွၤပကစၢ်ဧၢ, နမ့ၢ်ကစၢ်လၢအဆိၣ်ဂ့ၤပှၤ, နမ့ၢ်ကစၢ်လၢအအဲၣ်ပှၤ, ဒီးနမ့ၢ်ကစၢ်လၢအဒီသဒၢပှၤလၢတၢ်ဂ့ၢ်ကိးကလုာ်ဒဲး, တၢ်အၢတၢ်သီကိးကလုာ်ဒဲးအဃိန့ၣ်ဒီး ကစၢ်ဧၢ, စံးဘျုးစံးထီၣ်ပတြၢၤက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. တကးဒံးဘၣ်တနံၤအံၤစ့ၢ်ကီး ဒ်ကစၢ်မိၣ်န့ၢ်စီဆှံအသိးန့ၣ်ဒီး ပဝဲဒၣ်ကစၢ်ဖိလံၤသ့ၣ်တဖၣ် ကိးဒံနီၢ်ဂၤဒဲး အိၣ်လၢကစၢ်ဂီၤထံး, ဒီးကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်သကိး လၢသူၣ်တဖျၢၣ်ဃီသးတဖျၢၣ်အဃိ ပူၤအဃိန့ၣ်ဒီးကစၢ်ဧၢ, စံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, တၢ်အဆိကတၢၢ်န့ၣ် ပျၢ်လီၤကွံာ် ယဲမ့ၢ်ပတၢ်ဂံၢ်စၢ်ဘါစၢ် တၢ်တတီတလိၤတစီတဆှံသ့ၣ်တဖၣ်လၢအိၣ်ဒီးပှၤခဲလၢာ် သ့စီမၤကဆှီထီၣ်ကွံာ်ပှၤ ဒီးတူၢ်လိာ်ပှၤ, ဒီးတူၢ်လိာ်ဘၣ်ပှၤ ဒ်သိး ပတၢ်အိၣ်မူဆူညါ ကအိၣ်မူဒ်ကစၢ်တၢ်ဘၣ်ကသးကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပတၢ်ဃ့သကွံာ်ကညးသ့ၣ်တဖၣ် တမံၤလၢ်လၢ်စ့ၢ်ကီး ကမ့ၢ်ဒ်ကစၢ်တၢ်ဘၣ်ကသးကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဒ်ပသ့ၣ်ညါအသိးလီၤတနံၤ မ့ၢ်ဝဲဒၣ် ကီၢ်ဆီထံးပိာ်မုၣ်ကရၢ ပိာ်မုၣ်ဝဲၤကျိၤမုၢ်နံၤအသိးန့ၣ်ဒီးကစၢ်ဧၢ, ပနၢ်ဟူဘၣ်တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်အိၣ်ဝဲဒၣ်အါမး, ဒီးတၢ်အဆိကတၢၢ်န့ၣ် ပသးအိၣ်ဃ့ထီၣ်တၢ်လၢပကီၢ်စီထံး ဝဲၤကျိၤ ပှၤမၤသကိးတၢ်သ့ၣ်တဖၣ် ဒီးတၢ်ဖံးတၢ်မၤလၢမၤဝဲသ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်ပဝဲၤကျိၤ ဒီးဝဲၤလီၢ် ပှၤမၤသကိးတၢ်သ့ၣ်တဖၣ် အိၣ်ဝဲဒၣ် ပှၤလၢဟ့ၣ်လီၤအသးလၢဆၢလၢာ်ကတီၢ်အိၣ်ဝဲဒၣ်အဂၤ 10, ဒီးပှၤလၢဟ့ၣ်ကူၣ်တၢ်အိၣ်ဝဲဒၣ်နွံဂၤ, အဝဲသ့ၣ်တဖၣ်ကအိၣ်ဒီးတၢ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ, ဒီးကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဟ့ၣ်ဘၣ်တၢ်ကူၣ်ဘၣ်ကူၣ်သ့ လၢဟဲခီဖျိလၢနၤ, ဟ့ၣ်ဘၣ်တၢ်ကူၣ် ဟ့ၣ်ဘၣ်တၢ်ထံၣ် လၢဟဲခီဖျိလၢကစၢ်အိၣ်, ဒီးဆူညါစ့ၢ်ကီး ကမၤဘၣ်ဒံးကစၢ်တၢ်ဖံးတၢ်မၤသ့ၣ်တဖၣ် လၢ တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး လၢအဝဲသ့ၣ်တဖၣ် အတၢ်ဖံးတၢ်မၤတမံၤလၢ်လၢ်အပူၤစ့ၢ်ကီး အိၣ်ဝဲဒၣ် တၢ်ရဲၣ်တၢ်ကျဲၤသ့ၣ်တဖၣ် အကလုာ်ကလုာ်မျိုးမျိုးန့ၣ်လီၤ. ဒ်သိးတၢ်ဂုၤထီၣ်ပသီထီၣ်တၢ်ရဲၣ်တၢ်ကျဲၤ ဘၣ်ထွဲဒီးတၢ်စူးသ့တၢ်မၤလိသ့ၣ်တဖၣ်, ဒီးတၢ်ဆါတၢ်ပှ့ၤ တၢ်မၤလိ တၢ်ဆါတၢ်ပှ့ၤသ့ၣ်တဖၣ်လၢမၤဝဲသ့ၣ်တဖၣ်မ့ၢ်ဂ့ၤ, တၢ်မၤအါထီၣ်စ့တၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ် ကျဲၤသးဂ့ၤဂ့ၤဘၣ်ဘၣ်အဂီၢ် ကစၢ်ဧၢ, မၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးတနံၤတဘျီ အဝဲသ့ၣ်တဖၣ်အိၣ်ဒီးကီၢ်ပိာ်မုၣ်ဝဲၤကျိၤ တၢ်ဒိးစဲးလံာ်စီဆှံမ့ၢ်ဂ့ၤ, ပိာ်မုၣ်ဝဲၤကျိၤခိၣ်နၢ်တၢ်မၤလိသ့ၣ်တဖၣ်မ့ၢ်ဂ့ၤ, ပိာ်မုၣ်ဝဲၤကျိၤအမုၢ်နံၤတဖၣ်, ဒီးတၢ်ခဲလၢာ်ကမ့ၢ်တၢ်နီၢ်နီၢ်, တၢ်လၢအကဲဘျုးကဲဖှိၣ်ကဲထီၣ်တၢ်ဆိၣ်ဂ့ၤနီၢ်နီၢ်လၢ ပဝဲပှၤကိးဂၤဒဲးအဂီၢ်ကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပိာ်မုၣ်ဝဲၤကျိၤအံၤ ပအိၣ်ဒီးကီၢ်မတံၣ်ဆၣ်သၢဖုလၢအမ့ၢ် ကျိၣ်စ့ကီၢ်မတံၣ်ဆၣ်ခံ, တၢ်ဂုၤထီၣ်ပသီထီၣ် ဒီးတၢ်မၤလိကီၢ်မတံၣ်ဆၣ်, ဒီးတၢ်သူၣ်ထီၣ်ဘှီထီၣ် ကီၢ်မတံၣ်ဆၣ်သ့ၣ်တဖၣ်, လၢတၢ်ဖံးတၢ်မၤသ့ၣ်တဖၣ် လၢမၤဝဲသ့ၣ်တဖၣ် တၢ်ခဲလၢာ်ကျဲၤသးဂ့ၤဂ့ၤဘၣ်ဘၣ်အဂီၢ်, ဒီးကရူၢ်ခွံဘ့ၣ် လၢပိာ်မုၣ်ကရၢခိၣ်နၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢအပၢဆှၢဒီးမၤဝဲ တီခိၣ်ရိၣ်မဲ ဝဲၤကျိၤတၢ်ဖံးတၢ်မၤသ့ၣ်တဖၣ် ကိးဒံနီၢ်ဂၤဒဲးကစၢ်ဧၢ, ကမ့ၢ်ကစၢ်ဖိမုၣ်သ့ၣ်တဖၣ်လၢဟ့ၣ်လီၤအသးလၢာ်လၢာ်ဆ့ဆ့, ဒီးဆူညါစ့ၢ်ကီးကစၢ်ကသူဒံးအဝဲသ့ၣ်တဖၣ် လၢကစၢ်တၢ်ဖံးတၢ်မၤအတၢ်ဒိၣ်ထီၣ်ထီထီၣ်အဂီၢ်သ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီးပဝဲ ပိာ်မုၣ်ကရၢ ဝဲၤကျိၤခိၣ်နၢ်သ့ၣ်တဖၣ် လၢအိၣ်လၢမူတူၢ်ပှၤတီၢ်အကတီၢ်ဒၣ်လဲာ် တဘျီဘျီတၢ်ဂံၢ်စၢ် တၢ်ဆူးတၢ်ဆါ တၢ်မၤတံာ်တာ်သ့ၣ်တဖၣ်ကအိၣ်ဝဲဒၣ်, တၢ်ဂံၢ်စၢ်လီၤဘါစၢ်လီၤသ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တဖၣ်လၢ မံတူၢ်ပှၤတီၢ်အကတီၢ်ဒၣ်လဲာ် ကစၢ်ကဟ့ၣ်ဂံၢ်ဘါအဝဲသ့ၣ်တဖၣ်, ဒီးတၢ်ဆူးတၢ်ဆါလၢမၤတံာ်တာ်ဝဲသ့ၣ်တဖၣ်စ့ၢ်ကီးကစၢ်ဧၢ, ကစၢ်ကမၤဘျါကွံာ်, ဒီးကသံၣ်ကသီလၢဟံးန့ၢ်အီၤဝဲသ့ၣ်တဖၣ်အံၤ ကစၢ်ကစိကမီၤကလဲၤဃုာ်တၢ်ဒီးအီၤ, ဒီးတၢ်ဆူးတၢ်ဆါလၢမၤဘၣ်သဂၢၢ်သ့ၣ်တဖၣ်ခဲလၢာ် ကဘျါကွံာ်ဝဲဒၣ် ဂ့ၤဂ့ၤဘၣ်ဘၣ်ကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီး ဖိမုၣ်ဖိမၢၤသ့ၣ်တဖၣ်လၢဘၣ်ဟးမၤတၢ်လၢခူလၢဝ့ၢ်သ့ၣ်တဖၣ်မ့ၢ်ဂ့ၤ, ထံလီၢ်ကီၢ်ပူၤ ထံဂုၤကီၢ်ဂၤ ကိးဒံနီၢ်ဂၤဒဲး, ကစၢ်ဧၢ, ပသ့ၣ်နီၣ်ဘါထုကဖၣ်အဝဲသ့ၣ်တဖၣ်လၢ အဝဲသ့ၣ်တဖၣ်အဂီၢ်န့ၣ်လီၤ. ကစၢ်ဧၢ, လၢတၢ်လုၢ်အီၣ်သးသမူအဂီၢ် ဘၣ်ကွၢ် ဘၣ်လဲၤဖံးလဲၤမၤတၢ်လၢတၢ်လီၢ် တၢ်လီၢ်လၢအယံၤ လၢဟံၣ်ဃီအဃိန့ၣ်ဒီးကစၢ်ဧၢ, လဲၤတၢ်ဒီးအဝဲသ့ၣ်တဖၣ်, ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ်, ဒီးကစၢ်ဧၢ, ဒုးပျုၢ်ဖျဲးအဝဲသ့ၣ်တဖၣ်လၢတၢ်အၢတၢ်သီအကလုာ်ကလုာ်မျိုးမျိုး, တၢ်ကွဲးလံာ်လဲၢ်နုာ်ဒီးမုၢ်ကီၤလံၢ်တၢ်လ့ပစီအကလုာ်ကလုာ်မျိုးမျိုး လၢကမၤ ကဟဲဘၣ်အဝဲသ့ၣ်တဖၣ်အပူၤဒၣ်လဲာ်န့ၣ် ကစၢ်ဧၢ, ဒီဒၢဒၢကွံာ်တၢ်တဂ့ၤတဝါ တၢ်ဟးဂူာ်ဟးဂီၤ လၢကမၤဟးဂူာ်ဟးဂီၤကွံာ်အဝဲသ့ၣ်သးသမူသ့ၣ်တဖၣ် အတၢ်အိၣ်မူသ့ၣ်တဖၣ်စ့ၢ်ကီးကစၢ်ဧၢ, ဒီဒၢဒၢန့ၣ် တၢ်ခဲလၢာ်န့ၣ်တက့ၢ်. ပၢ်သးဘိစီဆှံယၤပကစၢ်ဧၢ, ပကီၢ်စီထံး ပိာ်မုၣ်ကရၢဝဲၤကျိၤ တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ခိၣ်နၢ်လၢဟ့ၣ်လီၤအသးသ့ၣ်တဖၣ်, ဒီးတၢ်မၤလၢမၤဝဲသ့ၣ်တဖၣ် ဝဲၤကျိၤတၢ်ဖံးတၢ်မၤအကလုာ်ကလုာ်မျိုးမျိုး, တနံၤ ပအးလီၤဆူကစၢ်စုပူၤ, ဆူညါစ့ၢ်ကီးကမ့ၢ်ဝဲၤကျိၤတဖုလၢ ဝဲၤကျိၤတကျိၤလၢ အစိာ်ဖီထီၣ်က့ၤကစၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် လၢအလီၢ်ကျဲသနၢၣ်ဒၣ်ဝဲကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယၤပကစၢ်ဧၢ, ဒ်န့ၣ်အသိးပသးအိၣ်ဃ့ထီၣ်တၢ်စ့ၢ်ကီးလၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်ကိးဒံနီၢ်ဂၤဒဲး, ဒီးမုၢ်မဆါတနံၤအံၤ ဘၣ်ကွၢ်ဆၢၣ်မဲာ်ဝဲဒၣ် ဟီၣ်ခိၣ်တၢ်ဆူးတၢ်ဆါအိၣ်ဝဲဒၣ်အကလုာ်ကလုာ်မျိုးမျိုး လၢ တၢ်လၢအသးနံၣ်လါဒၣ်ဝဲအသိးန့ၣ်ဒီး ကစၢ်ဧၢ, ပတယၢထီၣ်အမံၤအသးသ့ၣ်တဖၣ်ဘၣ်ဆၣ် ဒ်ကစၢ်သ့ၣ်ညါဝဲသ့ၣ်တဖၣ်ကိးဒံနီၢ်ဂၤဒဲးအသိးန့ၣ်ဒီး ကစၢ်ဧၢ, တနံၤအံၤပအးလီၤပှၤဆူးပှၤဆါသ့ၣ်တဖၣ် ဒိးစံးပြံစၢ်ပြံသွါကိးဒံနီၢ်ဂၤဒဲး ဆူကစၢ်အစုပူၤ, ဒီးလၢတၢ်ဆူးတၢ်ဆါအကတီၢ်ဒၣ်လဲာ်န့ၣ် ကစၢ်ကဟ့ၣ်အဝဲသ့ၣ်တဖၣ်သးတၢ်ဂံၢ်တၢ်ဘါလၢပှဲၤ, ဒီးကစၢ်ကဒိးကသွံဒၣ်ဒီးအဝဲသ့ၣ်တဖၣ်, ဒီးတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်အံၤ ဟံးန့ၢ်အီၤ ကသံၣ်ကသီလၢဟံးန့ၢ်အီၤသ့ၣ်တဖၣ်ဒၣ်လဲာ် ကမၤဘျါကွံာ် တၢ်ဆူးတၢ်ဆါလၢ တူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ် လၢကစၢ်စိကမီဒၣ်လဲာ်ကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဘါထုကဖၣ်လၢပတၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပစၢ်ဧၢ, ဆိၣ်ဂ့ၤဘၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ကိးဒံနီၢ်ဂၤဒဲး, တၢ်အိၣ်ဖှိၣ်သဲးထီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤမၤသကိးတၢ်သ့ၣ်တဖၣ် ကိးဒံနီၢ်ဂၤဒဲး ကစၢ်ဧၢ, ဟ့ၣ်ဘၣ်အဝဲသ့ၣ်တဖၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒ်သိးပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢအမ့ၢ် ပဖုစ့မူမ့ၢ်ဂ့ၤ, ပသရၣ်ဒိၣ်ယိၤသးမ့ၢ်ဂ့ၤ, သရၣ်ဒိၣ်အဲၣ်လီလးမ့ၢ်ဂ့ၤ, ပၢ်သးဘိစီဆှံယွၤပစၢ်ဧၢ, ဒ်န့ၣ်အသိး သရၣ်ဟ့ၣ်သါ, သရၣ်လၢ်ဒိၣ်ထူ, သရၣ်မုၣ်မူခူၣ်, ဒီးသရၣ်မုၣ်အဂုၤအဂၤသ့ၣ်တဖၣ် ကိးဒံနီၢ်ဂၤဒဲး ကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တဖၣ်, ဒ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်လီၤတ့ၢ်လံသးလၢကစၢ်အဘီအမုၢ်အတၢ်ဒိၣ်ထီၣ်ထီထီၣ် မၤတ့ၢ်လံတၢ်အဂ့ၤကတၢၢ်အသိးန့ၣ်ဒီး ကစၢ်ဧၢ, တဘျီဘျီကအိၣ်ဒီးတၢ်သူၣ်လီၤဘှံးသးလီၤတီၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ကစၢ်ဧၢ, ဒုးဆူၣ်ထီၣ်အဝဲသ့ၣ်တဖၣ်အတၢ်ဂံၢ်တၢ်ဘါ, ဒီးဒုးယိာ်ထီၣ်တၢ်နာ်, ဒီးကစၢ်ဧၢ, အဝဲသ့ၣ်တဖၣ်ကသ့မ့ၢ် ကစၢ်ဖိမုၣ်ဖိခွါတံၤနီၢ်သ့ၣ်တဖၣ်လၢဟ့ၣ်လီၤသးလၢာ်လၢာ်ဆ့ဆ့ လၢကစၢ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်, မ့ၢ်ခိၣ်နၢ်သ့ၣ်တဖၣ်လၢအဆှၢဝဲဒၣ် ပျဲၢ်ဖိဘီၣ်ဖိသ့ၣ်တဖၣ်လၢတၢ်မ့ၢ်တၢ်တီ ကျဲတီကျဲလိၤအပူၤကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး တၢ်အိၣ်ဖှိၣ်ဖိသ့ၣ်တဖၣ်ကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်တတီၤပူၤမ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဂုၤကီၢ်ဂၤမ့ၢ်ဂ့ၤ, ကိးဒံနီၢ်ဂၤဒဲးကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တဖၣ်, လဲၤတၢ်ဒီးအဝဲသ့ၣ်တဖၣ်, ဒီဒၢအဝဲသ့ၣ်တဖၣ်လၢတၢ်ဆူးအၢဆါသီ, တၢ်မၤအၢမၤသီ, တၢ်တြီမၤတံာ်တာ်အကလုာ်ကလုာ်မျိုးမျိုး, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး တၢ်ဖံးတၢ်မၤအိၣ်ဝဲဒၣ်အကလုာ်ကလုာ် လၢမၤဝဲသ့ၣ်တဖၣ်, ကစၢ်ဧၢ, ကမ့ၢ်ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤ, ဒီးကသ့မ့ၢ်စ့ၢ်ကီးဟံၣ်ဖိဃီဖိသ့ၣ်တဖၣ်လၢအသ့ဂံၢ်ထီၣ်ဒွးထီၣ် ကစၢ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢအဘၣ်အီၤအဝဲသ့ၣ်တဖၣ်, ဒီးကသ့မ့ၢ်ဟံၣ်ဖိဃီဖိသ့ၣ်တဖၣ်လၢပျဲကစၢ်ခရံာ်မ့ၢ်အဟံၣ်ခိၣ် လၢတၢ်လီၢ်ကီပူၤ, တၢ်လီၢ်အိၣ်ဆိးအလီၢ်ကီပူၤဒဲးကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပစၢ်ဧၢ, ဒ်န့ၣ်အသိး ပသ့ၣ်နီၣ်ဘါထုကဖၣ်တၢ်လၢပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ် ကိးဒံနီၢ်ဂၤဒဲးကစၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပမၤစၢၤသ့ဒၣ်ထဲလၢတၢ်ထုကဖၣ်အဃိန့ၣ်ဒီးကစၢ်ဧၢ, ပဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်ပှၤကတၢၢ် လၢမုၢ်တနံၤကစၢ်ကဒုးထူၣ်ဖျဲးအဝဲသ့ၣ်တဖၣ် လၢတၢ်ဒုးတၢ်ယၤတၢ်စၢဃာ်အံၤ, ဒီးကစၢ်ဧၢ ဆၢကတီၢ်ခဲအံၤ ဘၣ်ကွၢ်ဆၢၣ်မဲာ်ဒီး တၢ်အီၣ်တၢ်အီတလၢတလီၢ်သ့ၣ်တဖၣ် အိၣ်ဝဲဒၣ် အါမံၤအါကလုာ်အဃိသတး တၢ်အိၣ်တၢ်ဆိးတၢ်လီၢ်တၢ်ကျဲသ့ၣ်တဖၣ် တဘၣ်လီၢ်ဘၣ်စးအဃိန့ၣ်ဒီးကစၢ်ဧၢ, မုၢ်တနံၤကစၢ်ကဆိၣ်ဂ့ၤ ဒီးကပာ်ဖျါထီၣ်ကစၢ်အစိကမီၤဒီးအဝဲသ့ၣ်တဖၣ်ကထူၣ်ဖျဲးထီၣ်ကွံာ်, ဒီးကစၢ်ဧၢ တၢ်အိၣ်ဆိးလီၢ်ကျဲသ့ၣ်တဖၣ်မ့ၢ်ဂ့ၤ, တၢ်အီၣ်တၢ်အီသ့ၣ်တဖၣ် တၢ်ခဲလၢာ်ကဘၣ်ဘျီးဘၣ်ဆးက့ၤအဂီၢ်န့ၣ် ကစၢ်ဧၢ, ဆိၣ်ဂ့ၤဒီးသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပစၢ်ဧၢ, ဒ်န့ၣ်အသိးပသ့ၣ်နီၣ်ဘါထုကဖၣ်တၢ်လၢပထံကီၢ်တဘ့ၣ်အဂီၢ်န့ၣ်လီၤ. ဆၢကတီၢ်ခဲအံၤ ထံကီၢ်တၢ်အိၣ်သးအိၣ်ဒ်လဲၣ်ဒ်လဲၣ်ဘၣ်ဆၣ် ပမၤတသ့တၢ်မနုၤမးဘၣ်. ကစၢ်ပမၤသ့ဒၣ်ထဲလၢပကဘါထုကဖၣ် ဒီးဆၢဂ့ၤဆၢဝါပထံကီၢ်ခိၣ်နၢ်သ့ၣ်တဖၣ်, ဒီးထံဖိကီၢ်ဖိသ့ၣ်တဖၣ် ကိးဒံနီၢ်ဂၤဒဲး, ဒ်သိးကဒိးန့ၢ်ဘၣ်က့ၤတၢ်သူၣ်မံသးမုာ် တၢ်ဃူတၢ်ဖိးကသ့အဂီၢ်န့ၣ် ကစၢ်ဧၢ, ပအးလီၤက့ၤပထံကီၢ်တဘ့ၣ်အံၤဆူကစၢ်အဂီၢ်ထံး, တၢ်ခဲလၢာ်ကမၤက့ၤအသးလၢအဂ့ၤအဝါ, ဒီးတၢ်ခဲလၢာ်ကလဲၤက့ၤအသးဘၣ်ဘျီးဘၣ်ဒါ ဘၣ်လီၢ်ဘၣ်စးကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပစၢ်ဧၢ, တနံၤအံၤစ့ၢ်ကီး ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မး, ဒ်ပပိာ်မုၣ်ကရၢဝဲၤကျိၤမုၢ်နံၤအသိးန့ၣ်ဒီး ပဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်လၢ ပတၢ်လီၢ်စီဆှံပူၤအသိးန့ၣ်ဒီး ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါစ့ၢ်ကီး, ကစၢ်ကဖှူအီၤလၢကစၢ်သးမုၢ်စီဆှံ, ဒီးအတၢ်စံးတၢ်ကတိၤ တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်တထံၣ်လၢ်လၢ်အံၤ, မ်ကမ့ၢ်တၢ်ဟဲခီဖျိလၢနၤဒီး ကမၤမူထီၣ်က့ၤပသူၣ်ပသးသ့ၣ်တဖၣ်, ဒီးဆူညါစ့ၢ်ကီး ကစၢ်ကသူဒံးအီၤလိၤလိၤ ကသူဒံးအီၤဒိၣ်ဒိၣ်မုၢ်မုၢ် လၢကစၢ်တၢ်ဖံးတၢ်မၤအပူၤန့ၣ်တက့ၢ်. ပၢ်သးဘိစီဆှံယၤပကစၢ်ဧၢ, ဆိၣ်ဂ့ၤဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢ ဘူၣ်ထီၣ်ဘါထီၣ်ယွၤလၢတၢ်လီၢ်တတီၤအံၤပူၤမ့ၢ်ဂ့ၤ, လၢတၢ်လီၢ်ကိးပူၤကိးတီၤမ့ၢ်ဂ့ၤ, လၢထံဂုၤကီၢ်ဂၤ ထံလီၢ်ကီၢ်ပူၤမ့ၢ်ဂ့ၤ, ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ်, ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ အမူဒီးမၤလၤကပီၤဒံးကစၢ် ဆူညါအတၢ်အိၣ်မူပူၤစ့ၢ်ကီး, ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ်ထူထူတီၤတီၤ, ဒီးတၢ်ဖံးတၢ်မၤ တၢ်တိာ်တၢ်မုၢ်လၢ်တၢ်ကွၢ်စိသ့ၣ်တဖၣ်ခဲလၢာ်, ကစၢ်ကမၤလၢပှဲၤက့ၤ အဝဲသ့ၣ်တဖၣ် တၢ်လၢအလိၣ်ဒီးအဝဲသ့ၣ်တဖၣ်န့ၣ်တက့ၢ်. တၢ်ခဲလၢာ်ပစံးဘျုးနၤ, ဒီးပာ်လီၤက့ၤ ပနီၢ်ခိနီၢ်သးပတၢ်ဆၢကတီၢ်, ဒီးပတၢ်ဘူၣ်တၢ်ဘါ တၢ်ဆၢကတီၢ်ခဲလၢာ်, ဆူကစၢ်စုပူၤလၢနဖိခွါခရံာ်တဂၤဃီမံၤန့ၣ်လီၤ. ပၢ်သးဘိစီဆှံယၤပကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ဃံကညး, ဒီးမၤမုာ်ပသး, အၤမ့ၣ်. ပစံးဘျုးဘၣ်ပသရၣ်မုၣ်လၢဘါထုကဖၣ်တၢ်လၢလၢပှဲၤပှဲၤန့ၣ်လီၤ. ဒီးအခဲအံၤပကနၢ်ဟူဘၣ်တၢ်သးဝံၣ်လၢဖိမုၣ်နီၢ်ဝါဝါန့ၣ်လီၤ. ပတြၢၤကစၢ်, စံးဘျုးစံးဘျုးဘၣ်ကစၢ်ယွၤ, မ့ၢ်ယွၤလၢအဟ့ၣ်ပှၤတၢ်အိၣ်မူဒံးအဃိ ကစၢ်, စံးဘျုးစံးဘျုးဘၣ်ကစၢ်ယွၤ, မ့ၢ်ယွၤလၢအဟ့ၣ်ပှၤသးသမူဒံးအဃိ ပစံးဘျုးဘၣ်က့ၤဖိမုၣ်နီၢ်ဝါ လၢအဝဲသးဝံၣ်စံးထီၣ်ပတြၢၤမၤလၤကပီၤယွၤ ဟ့ၣ်ထီၣ်တၢ်လၢ်ဖိလၢအိၣ်ဒီးအီၤအဃိ, မ်ယွၤကဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. အခဲအံၤ ပကဟံးန့ၢ်သကိး နီၢ်သးအဂံၢ်အဘါ ခီဖျိလံာ်စီဆှံခံတီၤန့ၣ်လီၤ. တၢတတီၤန့ၣ် ဖျါဖဲ လံာ်မၤတၢ်အဆၢဒိၣ် 2 အဆၢဖိ 37 တုၤလၢ 39, လံာ်မၤတၢ်အဆၢဒိၣ် 2 အဆၢဖိ 37 တုၤလၢ 39 န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် နၢ်ဟူတၢ်ဒီးအသးဘၣ်ဆဲး, ဒီးစံးဘၣ်စီၤပ့းတရူး, ဒီးပှၤတၢ်မၢဖိအဂၤတဖၣ်န့ၣ်, ပှၤဒီပုၢ်ဝဲၢ်သ့ၣ်ဧၢ, ပကမၤဒ်လဲၣ်. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးလၢတဂၤဒီးတဂၤလၢယ့ၣ်ၡူးအမံၤ, လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. အဂ့ၢ်ဒ်အံၤ, တၢ်စံးပာ်ဘၣ်ဃးဒီးသု, ဒီးသုဖိသုလံၤ, ဒီးပှၤလၢအယံၤခဲလၢာ်, ဖဲဒၣ်ပှၤလၢယွၤပကစၢ်ကကိးက့ၤအီၤတဖၣ်လီၤ. ခံတီၤတတီၤ, ဖျါဖဲမၤတၢ်အဆၢဒိၣ် 1 အဆၢဖိ 8, မၤတၢ်အဆၢဒိၣ် 1 အဆၢဖိ 8 ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါန့ၣ်တက့ၢ်. ဒီးအခဲအံၤလၢပဝဲကိးဒံနီၢ်ဂၤဒဲးအဂီၢ်န့ၣ် ပကသးဝံၣ်သကိး ထါသးဝံၣ်အသီ 414, ထါသးဝံၣ်အသီ 414, လၢခရံာ်ဒီးတၢ်အိၣ်ဖှိၣ်ဂီၢ်, အိၣ်ဝဲဒၣ်သၢဆၢ, ပကသးဝံၣ်သကိးသၢဆၢစလၢာ် မ့ၢ်ဝံၤဒီး လၢတၢ်ဟ့ၣ်ခီဟ့ၣ်နီၤ ပကဒိကနၣ်သကိးကစၢ်ယွၤအကလုၢ်ကထါအဂီၢ်န့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢသရၣ်မုၣ်မူပှဲၤဝါအစုပူၤန့ၣ်လီၤ. ခရံာ်တၢ်အိၣ်ဖှိၣ်ဂီၢ် ဆိကတၢၢ်ယသးခုစံးဘျုးဘၣ်ကစၢ်ယွၤဘျုးဖှိၣ်လၢန့ၢ်ဘၣ်တၢ်ခွဲးတၢ်ယာ် လီၤဆီဒၣ်တၢ်တနွံညါအံၤဒ်မ့ၢ်ဝဲဒၣ် ကီၢ်ဆီထံးကီၢ်ပိာ်မုၣ်ကရၢအမုၢ်နံၤအသိးဒီး ယမၤန့ၢ်တၢ်ကစီၣ်ခီဖျိလၢပသရၣ်ဒိၣ် ဟ့ၣ်ယၤတၢ်ခွဲးတၢ်ယာ် ဒီးအဝဲတဲလီၤ တၢ်တိာ်ထူဒုမ့ၢ်ဒၣ် ပှၤဒီပုၢ်ဝဲၢ်သု ပကမၤဒ်လဲၣ်. ဒီးယသ့ၣ်နီၣ်ထီၣ်က့ၤဒၣ်လၢလံာ်စီဆှံ လၢတၢ်အိၣ်သးသ့ၣ်တဖၣ်အဖီခိၣ်ဒီးတနံၤညါအံၤဒ် မုၢ်ကပှၤပလီၢ်ဆ့ၣ်နီၤ ပာ်ဖျါထီၣ်ဝဲဒၣ်လံာ်စီဆှံအသိးဒီး တၢ်လၢပကမၤလိအီၤလၢမုၢ်တနံၤညါအံၤ ကမ့ၢ်ဝဲဒၣ်တၢ်သံကွၢ်ဒီးတၢ်စံးဆၢလၢအမ့ၢ်ဝဲဒၣ် တၢ်လၢပကဘၣ်မၤအီၤ, ဒီပုၢ်ဝဲၢ်သ့ၣ်ဧၢ ပကမၤဒ်လဲၣ် ဒီးတၢ်လၢပကဘၣ်မၤအီၤသ့ၣ်တဖၣ်န့ၣ်လီၤ. အဝဲန့ၣ် ပမ့ၢ်ကွၢ်ကဒါက့ၤလံာ်စီဆှံတၢ်အိၣ်သးန့ၣ် လံာ်မၤတၢ်န့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်သ့ၣ်တဖၣ်အတၢ်စးထီၣ်သူၣ်လီၤအသး ဒီးအတၢ်ရၤလီၤအသး တုၤလၢမုၢ်မဆါတနံၤအံၤ အတၢ်ပာ်ဖျါထီၣ်ဝဲဒၣ် တၢ်အိၣ်ဖှိၣ်အဂ့ၢ်သ့ၣ်တဖၣ် ဒီးတၢ်မၢဖိသ့ၣ်တဖၣ်လၢ ဘၣ်တၢ်ဃုထၢအီၤလၢတၢ်သူၣ်လီၤကစၢ်ခရံာ်အတၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. ဒီးလၢအဘၣ်ထွဲဒီး လံာ်မၤတၢ်အဆၢဒိၣ် 1 ဒီးလီၤလီၤဆီဆီ လံာ်မၤတၢ်အဆၢဒိၣ် 2 န့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် birth of church ပေါ့နော်, တၢ်အိၣ်ဖှိၣ်အတၢ်အိၣ်ဖျဲၣ်ထီၣ် အတၢ်စးထီၣ်အသးဖဲဘူး 50 အမုၢ်နံၤအဂ့ၢ်န့ၣ်လီၤ. ဒီးတနံၤညါအံၤန့ၣ် ဒ်မ့ၢ်ပိာ်မုၣ် ဘၣ်ထွဲဒီးပိာ်မုၣ်ပိာ်မၢၤအသိးဒီး ယအဲၣ်ဒိးဒုးဘၣ်ထွဲစ့ၢ်ကီးဒီးလၢပှၤပိာ်မုၣ် လီၤဆီဒၣ်တၢ်မိၢ်သ့ၣ်တဖၣ်လၢအဆံးစၢ်ထီၣ်ဖိသ့ၣ်တဖၣ်အဂ့ၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်မိၢ်တဂၤ လၢအဝံထီၣ်အဖိလံ အိၣ်ဒီးဟုးဒီးသးန့ၣ် တမ့ၢ်တၢ်လၢအညီနီတဂၤဘၣ်. ပှၤတနီၤနီၤအဂီၢ်ဒီး ကညီဘၣ်ဆၣ်သနာ်က့ အါဒၣ်တၢ်တက့ၢ်န့ၣ် ပိာ်မုၣ်သ့ၣ်တဖၣ်န့ၣ် ဘၣ်လဲၤခီဖျိဝဲဒၣ် လၢပိာ်ခွါသ့ၣ်တဖၣ်တလဲၤခီဖျိပူၤနီတဘျီဘၣ်န့ၣ်လီၤ. အဝဲန့ၣ်မ့ၢ်တၢ်ဟ့ၣ်သါလၢမိၢ်သ့ၣ်တဖၣ် ပိာ်မုၣ်သ့ၣ်တဖၣ်ဘၣ်လဲၤခီဖျိဝဲဒၣ် တၢ်တမုာ်တလၤသ့ၣ်တဖၣ်န့ၣ်လီၤ. ဒ်န့ၣ်အသိး နဘၣ်ဝံထီၣ်နဟုးနသးအံၤန့ၣ် တလါဘၣ်တလါန့ၣ် ကဒိၣ်ထီၣ်ဝဲဒၣ် ကဘၣ်လီၢ်ဘၣ်စးအဂီၢ်န့ၣ် နဘၣ်ကတဲာ်ကတီၤစ့ၢ်ကီးနသးလီၤ. ဒ်န့ၣ်အသိး တၢ်လၢနကဘၣ်ဟးဆှဲးအီၤသ့ၣ်တဖၣ် တၢ်အီၣ်တၢ်အီသ့ၣ်တဖၣ် တၢ်အိၣ်မူ တၢ်ဟူးတၢ်ဂဲၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်. ဒ်န့ၣ်အသိး တုၤလၢအလါပှၤအမုာ်အလါဘၣ်ဆၢကတီၢ် နကဘၣ်ဆံးစၢ်ထီၣ်တၢ်အံၤန့ၣ် မိၢ်ကိးဂၤဒဲးလၢအိၣ်ဖျဲၣ်ဒ်န့ဆၢၣ်သ့ၣ်တဖၣ်အသိးန့ၣ် ပလၢၢ်ဘၣ်ဝဲဒၣ်. မ့တမ့ၢ်လၢမိၢ်လၢအကွဲးအိၣ်ဖျဲၣ်ထီၣ်သးသ့ၣ်တဖၣ်န့ၣ် မိၢ်ကိးဂၤဒဲးန့ၣ် ဘၣ်လဲၤခီဖျိဒၣ် တၢ်နးတၢ်ကျံၤအဃိသတးဒီး လၢပဖိသၣ်ခါပှၤတဲလၢ မိၢ်တဂၤလၢအိၣ်ဒီးဟုးသးန့ၣ် အခီၣ်တခီန့ၣ် ယီၢ်ဃာ်ဆူတၢ်သွၣ်ခိၣ်လီၤ. အခီပညီန့ၣ် နကဘၣ် တၢ်သံဒီးတၢ်မူန့ၣ် ကဂုာ်ဒီးသးဖဲလၢ နကဆံးစၢ်ထီၣ်အဆၢကတီၢ်န့ၣ် ပဝဲလၢမိၢ်လၢပဆံးစၢ်ထီၣ်ဒ်န့ဆၢၣ်အသိးသ့ၣ်တဖၣ်န့ၣ် ပပလၢၢ်ဘၣ်ပဝဲဒၣ်န့ၣ်လီၤ. မိၢ်တနီၤနီၤဒုန့ၣ် အဝဲသ့ၣ်ဆံးစၢ်ထီၣ်ညီညီလီၤ. ဘၣ်ဆၣ်သနာ်က့ဒီး တၢ်လၢအညီဝဲန့ၣ်ဒၣ်လဲာ်န့ၣ် ဆါမဲာ်ညါ လၢပှၤလၢအိၣ်ဖျဲၣ်ထီၣ်ညီသ့ၣ်တဖၣ်အကျါန့ၣ် ယတဲလီၤယသးလၢယပာ်စ့ၢ်ကီးလီၤ. ဘၣ်မနုၤစူၢ်ယဲန့ၣ် ယဖိအိၣ်န့ၣ် ယပဆါဒၣ် 40 အမံးနံး အါကတၢၢ် 1 နၣ်ရံၣ်ဒီး ယဖိဆံးစၢ် ဘၣ်ဆၣ်သနာ်က့ဒီးတညီကဲၣ်ဆိးဘၣ်. တၢ်လၢနကဖိဆံးထီၣ်တဘျီန့ၣ် မ့ၢ်တၢ်လၢအကီခဲဒိၣ်မးတုၤဒၣ်န့ၣ် နသးန့ၣ်တဖျၢၣ်န့ၣ် ကထီၣ်တဲာ်ဘၣ်အသးလီၤ. ဘၣ်ဆၣ်သနာ်က့ဒီး တုၤမ့ၢ်နဆံးစၢ်ထီၣ်န့ၣ် မ့ၢ်တၢ်လၢအဖှံအညီထီၣ်ခဲလၢာ်ခဲဆ့လီၤ. ယအဲၣ်ဒိးဒိလီၤအီၤလၢ ကစၢ်ခရံာ်နီၢ်ကစၢ်ဒၣ်ဝဲမ့ၢ် တၢ်အိၣ်ဖှိၣ်အတၢ်စးထီၣ်လီၤသး အဝဲဒၢထီၣ်ဝဲဒၣ်တၢ်အိၣ်ဖှိၣ်အချံသ့ၣ်တဖၣ်ဒီး အဝဲဘၣ်တူၢ်ဘၣ်ခီၣ်တၢ်စးထီၣ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် မၤတၢ်သးခုကစီၣ်စးထီၣ် အတၢ်ဖံးတၢ်မၤသ့ၣ်တဖၣ် တဘီၣ်တညီနီတဘျီဘၣ်. အိၣ်ထဲတၢ်ကီတၢ်ခဲသ့ၣ်တဖၣ် တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်လီၤ. အဟံၣ်ဖိဃီဖိဒၣ်လဲာ်န့ၣ် ပာ်အီၤဒ်မ့ၢ်ပှၤလၢ ဘၤလးစဘူၣ် ပှၤလၢအပျုၢ်တဂၤဒၣ်လဲာ်လီၤ. အဃိသတးဒီး တုၤနမံသးစူၤဒၣ်လဲာ်န့ၣ် တနၢ်ပၢၢ်လၢနၤလၢ တၢ်ဖံးတၢ်မၤတမံၤတမံၤအဖီခိၣ်ဒၣ်န့ၣ် နတၢ်အိၣ်မူန့ၣ် ကပှဲၤထဲတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်ဒ်လဲၣ်. ပကစၢ်သးဘိယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဝံထီၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးတၢ်အိၣ်ဖှိၣ်သ့ၣ်တဖၣ်ကသူၣ်လီၤအသး ဒီးကစံးထီၣ်ပှၤထီၣ်န့ၣ် အဝဲဘၣ်တူၢ်တ့ၢ်တၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ် ပသ့ၣ်ညါပပလၢၢ်ဘၣ် ဖဲလၢသ့ၣ်ဖျၢၣ်ထူၣ်စုညါလၢလံတုၤဒၣ်လဲာ်န့ၣ် အဝဲဒ်ပှၤဟီၣ်ခိၣ်ဖိအန့ဆၢၣ်အသိးန့ၣ် လီခီအံၤလဲၤပူၤကွံာ်ယၤ မ့ၢ်သ့ဒီးမ်လဲၤပူၤကွံာ် တၢ်နာ်မနဲညါ တၢ်နာ်န့ၢ်တၢ်ကီတၢ်ခဲလၢနသ့ၣ်ညါစီၤဝဲကဲပှၤကမၤသံနၤအံၤန့ၣ် တအိၣ်နီတမံၤဘၣ် ခံစားချက်ဒ်သိးအံၤန့ၣ် ပကူၣ်က့စၢ်သ့စ့ၢ်ကီးလီၤ. ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် တုၤဒၣ်လဲာ်လၢအသးန့ၣ် ဘၣ်သ့ၣ်ဖးဝဲဒၣ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်ဒီး ပထံၣ်ဘၣ်လၢ ဖဲအဝဲက့ၤထီၣ်ဒီး ပာ်လီၤတဲာ်န့ၢ်သးစီဆှံ ဒီးပသ့ၣ်ညါလၢဖဲဘူး 50 အမုၢ်နံၤန့ၣ် တၢ်ပိာ်ဖးထီၣ်ဝဲဒၣ်လၢမ့ၢ် တၢ်အိၣ်ဖှိၣ်သူၣ်လီၤအသး ဒီးရၤလီၤအသးအဂ့ၢ်န့ၣ်လီၤ. ပကထံၣ်ဘၣ်လီၤ ဒ်ပဝဲမိၢ်သ့ၣ်တဖၣ် ပဆံးစၢ်ဒီးပဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တၢ်လၢပဆၢနၢ်ဟူအဆိကတၢၢ်န့ၣ် ဖိဟီၣ်အကလုၢ်လီၤ. ဖိသၣ်တဂၤဟီၣ်ကလုာ်န့ၣ် အဖျၢၣ်တအိၣ် တၢ်မနုၤမးတအိၣ်ဘၣ်. နတနၢ်ပၢၢ်ဒ်ပှၤဒိၣ်တုာ်ခိၣ်ပှဲၤတၢ်အကျိာ်ဘၣ်ဆၣ်သနာ်က့ဒီး ပှၤကိးဂၤဒဲးသ့ၣ်ညါဝဲဒၣ်လၢ တၢ်အမူန့ၣ်အိၣ်ဝဲဒၣ်လၢ တၢ်အိၣ်ဖျဲၣ်ထီၣ်လၢဖိသၣ်တဂၤအံၤန့ၣ် အိၣ်ဆူၣ်အိၣ်ချ့ဝဲဒၣ်န့ၣ်လီၤ. အဃိသတးဒီး ဖဲဘူး 50 မုၢ်နံၤအံၤန့ၣ် ပသ့ၣ်ညါဘၣ်လၢသးစီဆှံအစိကမီၤဟဲလီၤဝဲဒၣ်ဒ်မ့ၣ်အူလၢ်အသိးလၢ ပှၤလၢဒိးန့ၢ်ဘၣ်သ့ၣ်တဖၣ်န့ၣ် ကတိၤတၢ်လၢပျ့ၤအကျိာ်ဘၣ်ဆၣ်သနာ်က့ဒီး ပှၤတနီၤနီၤဒုးတနၢ်ပၢၢ်ဘၣ်ဆၣ်သနာ်က့ဒီး အဝဲသ့ၣ်နၢ်ပၢၢ်လီၤသးအကျိာ်အံၤန့ၣ် မ့ၢ်ဒၣ်လၢသးစီဆှံတမံၤဃီမၤတၢ်အဃိသတးဒီး ပသ့ၣ်ညါဘၣ်လၢ အဝဲသ့ၣ်တဖၣ်အသူၣ်ဆူၣ်အသးဂဲၤသူၣ်ဟူသးဂဲၤထီၣ်လီၤ. ဘၣ်ဆၣ်သနာ်က့ ပှၤလၢအတနၢ်ပၢၢ်တၢ်သ့ၣ်တဖၣ်အံၤအဖီခိၣ်ဒုး အဝဲသ့ၣ်ဆိကမိၣ်ဒၣ်လၢ ပှၤတၢ်မၢဖိသ့ၣ်တဖၣ်န့ၣ် အီၣ်မူးသး တဲတၢ်နါမုာ်နါစိၤသ့ၣ်တဖၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်မၢဖိစီၤပ့းတရူးအဘၣ်ဂဲၤဆၢထၢၣ်ဒီး ဘၣ်တဲဘၣ်ဝဲဒၣ်န့ၣ်လီၤ. အဝဲအံၤန့ၣ်တမ့ၢ်တၢ်အီမူးအီဘီအသးဘၣ်, တမ့ၢ်တၢ်ကလီကလီဒ်န့ၣ်ဘၣ်. မ့မ့ၢ်တခီန့ၣ် တၢ်ဟဲလၢသးစီဆှံ သးစီဆှံအတၢ်မၤတၢ်အဃိသတးန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် သးစီဆှံအီၣ်ဂီၤအဝဲသ့ၣ်တဖၣ်အသူၣ်အသးဒီး သးစီဆှံန့ၣ် ပိၢ်ဖးထီၣ်လၢအဝဲသ့ၣ်တဖၣ်အသးကံၢ်ပူၤအဃိသတးဒီး ပထံၣ်ဘၣ်လၢ ကစၢ်ယွၤပှၤဃုထၢသ့ၣ်တဖၣ်န့ၣ် စးထီၣ်သူၣ်လီၤသးဖဲန့ၣ်လီၤ. လၢအကျါန့ၣ် ပထံၣ်ဘၣ်စ့ၢ်ကီး ပှၤယူဒၤဖိလၢအပျၢ်ထီစ့ၢ်ကီးကစၢ်ခရံာ်သ့ၣ်တဖၣ်အိၣ်ဝဲဒၣ် အဃိသတးဒီး အဝဲသ့ၣ်တဖၣ်န့ၣ် ဖဲလၢအနၢ်ဟူဘၣ်ဝဲဒၣ် စီၤပ့းတရူးစံၣ်တဲၤတဲလီၤတၢ်လၢကစၢ်ယ့ၣ်ၡူးခရံာ် လၢအတူၢ်တၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, လၢအသံလၢသ့ၣ်ဖျၢၣ်ထူၣ်စုညါလီၤဒီး အုၣ်က့ၤခီၣ်က့ၤပှၤဟီၣ်ခိၣ်ဖိသ့ၣ်တဖၣ်, ကစၢ်ခရံာ်အတၢ်အိၣ်အသးန့ၣ် စီၤပ့းတရူးအဝဲအုၣ်သးဒီးတဲဝဲဒၣ်စံၣ်တဲၤတဲလီၤတၢ်အဆၢကတီၢ်န့ၣ် ပှၤယူဒၤဖိတနီၤလၢ ပျၢ်ထီကစၢ်ခရံာ်သ့ၣ်တဖၣ်န့ၣ် အဝဲသ့ၣ်တဖၣ် အသးဘၣ်ဆဲးစံးတၢ်န့ၣ် အသးဘၣ်ကိၢ်ဘၣ်ဂီၤဝဲဒၣ် အိၣ် ပတၢ်ဒဲးဘး ပကဘၣ်မၤဒ်လဲၣ်, မၤက့ၤဝဲတဘၣ်လၢၤဘၣ်, အသးလီၤကတုၤဝဲဒၣ် တၢ်ကိၢ်အူကိၢ်ကဲသး အဝဲသ့ၣ် တၢ်ဘၣ်ဆဲးအီၤမးနီၤ. အဃိသတးန့ၣ် အဝဲသ့ၣ်တဲဝဲဒၣ် သံကွၢ်ဒၣ်ပှၤတၢ်မၢဖိအဂၤသ့ၣ်တဖၣ်ဒီးစီၤပ့းတရူး, ပှၤပုၢ်သ့ၣ်ဝဲၢ်သ့ၣ်ဧၢ, ပကမၤဒ်လဲၣ်. ဒီးဖဲန့ၣ်န့ၣ် ပသ့ၣ်ညါဘၣ်ပဝဲဒၣ်လၢ ဖဲလၢတၢ်သံကွၢ်အိၣ်ထီၣ်ဝဲဒ်အဆၢကတီၢ်န့ၣ် တၢ်စံးဆၢစ့ၢ်ကီးအိၣ်ဝဲဒၣ်န့ၣ်လီၤ. တၢ်မၢဖိစီၤပ့းတရူးအဝဲတဲဝဲဒၣ်, အဃိသတးဒီးတနံၤညါအံၤန့ၣ် ပကမၤလိသကိး လၢတၢ်သံကွၢ်အိၣ်ထီၣ်သး ပကဘၣ်မၤဒ်လဲၣ် ပကမၤဒ်လဲၣ်အဆၢကတီၢ်န့ၣ် ပကမၤလိသကိးတၢ်စံးဆၢဒ်စီၤပ့းတရူးတဲဝဲအသိး ဒ်လာ်အံၤအသိးန့ၣ်လီၤ. တၢ်ဂ့ၢ်တၢတဘီလၢစီၤပ့းတရူးစံးဆၢက့ၤအဝဲသ့ၣ်တဖၣ်န့ၣ် ပီၢ်ယၢ်လီၤက့ၤသုသးတက့ၢ်, ပီၢ်ယၢ်လီၤက့ၤသုသးတက့ၢ်. ဘၣ်သ့ၣ်သ့ၣ်န့ၣ် ပှၤယူဒၤဖိသ့ၣ်တဖၣ်လၢအပျၢ်ထီကစၢ်ယ့ၣ်ၡူးခရံာ် ဆိကမိၣ်ဒၣ်လၢအတၢ်ဘၣ်လီၤ. ပမၤတၢ်အံၤန့ၣ်ဘၣ်ကစီဒီဒ်ပှၤယူဒၤဖိအလုၢ်အလၢ်အသိး, အဝဲသ့ၣ်တဖၣ်န့ၣ် ဃုတုၤကစၢ်ခရံာ်တၢ်ကမၤတၢ်ပျၢ်ထီအီၤ, ဘၣ်ဆၣ်သနာ်က့ဒီး ဖဲလၢသးစီဆှံဟဲလီၤန့ၣ်န့ၣ် အဝဲသ့ၣ်တဖၣ်န့ၣ် အတၢ်ရၢန့ၣ်တဘၣ်လၢၤဘၣ်. အဃိသတးဒီး အဝဲသ့ၣ်သူၣ်ကိၢ်သးဂီၤဝဲဒၣ်ဒီး ကဘၣ်မၤတၢ်ဒ်လဲၣ်. ကဘၣ်သ့ၣ်နီၣ်ပီၢ်ယၢ်လီၤက့ၤအသးန့ၣ်လီၤ. အဃိသတးဒီးပသ့ၣ်ညါလၢတၢ်ပီၢ်ယၢ်လီၤက့ၤအသးန့ၣ် မ့ၢ်တၢ်လၢ ဟဲက့ၤဆူ ဟဲက့ၤကဒါက့ၤဆူကျဲလၢအဘၣ်သ့ၣ်တဖၣ်န့ၣ်လီၤ. ပကထံၣ်ဘၣ်လၢ လံာ်ထါစံးထီၣ်ပတြၢၤ 51 အဆၢဖိ 17 န့ၣ် ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီၤလီၤ. တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤဘၣ်အီၤတရီတပါဘၣ်. ကစၢ်ယွၤတမၤတရီတပါပှၤလၢအဟဲက့ၤဒီးပီၢ်ယၢ်လီၤက့ၤသးနီတဂၤဘၣ်. တၢ်ပီၢ်ယၢ်လီၤက့ၤသးအခီပညီန့ၣ် မ့ၢ်တၢ်မၤဘၣ်က့ၤကစၢ်ယွၤအတၢ်ဘၣ်အသးန့ၣ်လီၤ. အဃိသတးဒီး ကစၢ်ယွၤအနီၢ်ကစၢ်ဒၣ်ဝဲဒၣ်လဲာ်န့ၣ် အဝဲပီၢ်ယၢ်လီၤက့ၤသး, ပထံၣ်ဘၣ်လၢလံာ်စီဆှံပူၤန့ၣ်မ့ၢ်နီၤ, အဝဲခီဖျိလၢတ့လီၤဘၣ်ပှၤကညီအဃိသတးန့ၣ် ပီၢ်ယၢ်လီၤက့ၤသး, တမ့ၢ်လၢကစၢ်ယွၤအတၢ်ဒဲးဘးအဃိသတးန့ၣ် အဝဲပီၢ်ယၢ်လီၤက့ၤသး, မ့မ့ၢ်တခီန့ၣ် တၢ်လၢအဝဲမၤသ့ၣ်တဖၣ်ဒီးတၢ်အိၣ်သးသ့ၣ်တဖၣ် ဖီခိၣ်ပှၤဟီၣ်ခိၣ်ဖိသ့ၣ်တဖၣ် အနူက့ၤနၢ်က့ၤအဃိသတးန့ၣ် အိၣ်တၢ်တခါအံၤ ကဲထီၣ်လၢ တၢ်ကီတၢ်ခဲအဃိသတးန့ၣ် အဝဲက့ၤ ပီၢ်ယၢ်လီၤက့ၤအသးလၢ ဘီက့ၤဝဲဒၣ်ကျဲသ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢလံာ်စီဆှံအသီတကတီၢ်ပူၤစ့ၢ်ကီး ပာ်ဖျါထီၣ်ဝဲဒၣ် တၢ်ပီၢ်ယၢ်လီၤက့ၤသးအခီပညီန့ၣ်မ့ၢ်ဝဲဒၣ် to change one's mind နီၤ, တၢ်ဆီတလဲက့ၤပှၤကညီတဂၤအတၢ်အိၣ်မူန့ၣ်လီၤ. ဒ်န့ၣ်အသိး တၢ်ဆီတလဲက့ၤပှၤကညီတဂၤအတၢ်ပာ်သူၣ်ပာ်သးလၢအတဘၣ် ကျဲလၢအတလိၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး မ့ၢ်ဝဲဒၣ်တၢ်ကအိၣ်မူက့ၤလၢတၢ်တီတၢ်လိၤအကျဲစ့ၢ်ကီးန့ၣ်လီၤ. To turn round အဝဲန့ၣ် ပကဟဲက့ၤဆူပကျဲလၢအဘၣ်အဂီၢ်န့ၣ်လီၤ. အဃိသတးဒီးပထံၣ်ဘၣ်လၢပှၤယူဒၤဖိသ့ၣ်တဖၣ်အကျဲလၢအတလိၤသ့ၣ်တဖၣ် ခီဖျိလၢ ဘူး 50 နံၤန့ၣ် အဝဲသ့ၣ်တဖၣ်န့ၣ် သ့ၣ်ညါလီၤက့ၤအသး, တၢ်လၢတၢ်ဟဲ တၢ်ပီၢ်ယၢ်လီၤက့ၤပသးန့ၣ် မ့တမ့ၢ်လၢတၢ်သ့ၣ်ညါလီၤက့ၤပသးန့ၣ် ပပီၢ်ယၢ်လီၤက့ၤပသး စ့အကြောင်းတအိၣ်ဘၣ်. အဃိသတးဒီးတၢ်အဆိကတၢၢ်န့ၣ် ပဘၣ်သ့ၣ်ညါလီၤက့ၤပသးစ့ၢ်ကီးန့ၣ်လီၤ. ဖဲလၢအဝဲသ့ၣ်သ့ၣ်ညါလီၤက့ၤသးန့ၣ် ပမ့ၢ်တဲအယီၢ်ကၢ်လီၤ. ပကတဲလၢ တၢ်လီၤကတုၤဘၣ်သးဒီး ကဘၣ်မၤတၢ်ဒ်လဲၣ် မၤတၢ်တဘၣ်လၢၤဘၣ်. အဃိသတးဒီး ပထံၣ်ဘၣ်စ့ၢ်ကီး ဖဲလၢတၢ်ပီၢ်ယၢ်လီၤက့ၤသးအဂ့ၢ် ပတဲန့ၣ် ပှၤတဂၤလၢပလဲၤကပာ်အီၤတသ့နီတဘျီဘၣ် ပတဲဂ့ၢ်တနဲနဲန့ၣ်မ့ၢ်ဒၣ် စီၤစၤဃဲလီၤ. စီၤစၤဃဲနီၢ်ကစၢ်ဒၣ်လံာ်လူၤကၣ် 19 ပာ်ဖျါထီၣ်ဝဲဒၣ် မ့ၢ်ပှၤတဂၤလၢ အဝဲမၤတၢ်ဒ်ပှၤဃ့သွဲအခိၣ်တဂၤအသိးန့ၣ် လၢအလီၢ်အကျိၤအကျဲဒၣ်ဝဲဘၣ်ဘၣ်အီသၢ အဝဲတၢ်မၤန့ၣ်ဘၣ်ဃ့တၢ်ခိတၢ်သွဲ, ဘၣ်ဆၣ်သနာ်က့ဒီးတၢ်လၢအဝဲမၤန့ၢ်ဝဲန့ၣ် တၢ်ထူးတၢ်တီၤသ့ၣ်တဖၣ်အိၣ်အါမးလၢအဂီၢ်, ဒီးဒ်မ့ၢ်ပှၤခိၣ်တဂၤအသိးဒီးအိၣ်ဒီးတၢ်လီၢ်တၢ်လၤ တၢ်လၤတၢ်ကပီၤလီၤ. ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်အံၤတဟ့ၣ်အီၤ တၢ်သူၣ်မံသးမံတၢ်သူၣ်ဂၢၢ်သးကျၢၤဘၣ်. ဘၣ်မနုၤလဲၣ်ဆို အဝဲအကျဲအီၤန့ၣ် အဝဲတၢ်လဲၤန့ၣ် လၢအဂီၢ်ဒၣ်ဝဲန့ၣ် တထံၣ်သ့ၣ်ညါလီၤသးလၢအတၢ်ကမၣ်ဘၣ်, ထံၣ်ဒၣ်လၢအမ့ၢ်တၢ်ဘၣ် ဘၣ်ဆၣ်သနာ်က့ဒီးတၢ်တဘၣ်ဘၣ်. ဘၣ်ဆၣ်သနာ်က့ဒီးဖဲလၢအနၢ်ဟူဒၣ်ကစၢ်ယ့ၣ်ၡူးခရံာ် လၢအဟဲဝဲဒၣ် ဟဲခီဂာ်ဝဲဒၣ်ဝ့ၢ်ယရံၤဃိၤအဆၢကတီၢ်န့ၣ် အဝဲဃုထံၣ်ဝဲသပှၢ်ပှၢ်လီၤ. ဒီးပမ့ၢ်ကွၢ်ဒ်နီၢ်ခိပတဲပၠးဖိသးလၢတၢ်တဲဒုန့ၣ် စီၤစဃဲန့ၣ် အခီၣ်ဖံးဝဲလၢဃ့ၢ်ကွၢ်ဝဲဒၣ်, မ့ၢ်လၢအခီၣ်ဖံးဖိသးန့ၣ် ဝံၤလၢပဖိသၣ်န့ၣ်စ့ၢ်ဒီး ပကသ့ၣ်ညါဒၣ်လၢစီၤစဃဲန့ၣ် အဲၣ်ဒိးထံၣ်ဒၣ်ယ့ၣ်ၡူး, ယ့ၣ်ၡူးန့ၣ်ပှၤဒ်လဲၣ်လီၤ. ဘၣ်ဆၣ်သနာ်က့ဒီးပကွၢ်ထံက့ၤ ကစၢ်ခရံာ်အတၢ်အိၣ်ဖျါလၢအဝဲအတၢ်ဘၣ်ထွဲအဖီခိၣ်န့ၣ် စီၤစဃဲအဲၣ်ဒိးထံၣ်ကစၢ်ယ့ၣ်ၡူးခရံာ်န့ၣ် တမ့ၢ်လၢကစၢ်ယ့ၣ်ၡူးခရံာ်န့ၣ် အဒိၣ်တၢ်ဂ့ၤဧါ အအိၣ်ထဲလဲၣ်ဘၣ်. မ့မ့ၢ်တခီန့ၣ် အဲၣ်ဒိးဆၢထံၣ်ဝဲဒၣ်လၢအသးကံၢ်လဲပူၤနီၢ်နီၢ် ဘၣ်မနုၤတၢ်အဆိအထွဲအိၣ်လၢအဝဲသးကံၢ်ပူၤ တၢ်ထူးတၢ်တီၤအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ တၢ်မၤတဟ့ၣ်အီၤတၢ်သးမံန့ၣ် ဖဲန့ၣ်အဆၢကတီၢ်ဖဲလၢအထံၣ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်သ့ၣ်ညါအီၤတဘျီဃီလီၤ. စီၤစဃဲယူၢ်လီၤချ့ချ့ ခဲမုၢ်ဆါအံၤယကဘၣ်အိၣ်ကတီၢ်လၢနဟံၣ်လီၤ. အဝဲန့ၣ် တၢ်ထံၣ်လီၤက့ၤသးတဘျီဃီန့ၣ် ဖဲလၢကစၢ်ခရံာ်ဟဲနုာ်လၢအဟံၣ်ပူၤန့ၣ် ပသ့ၣ်ညါတဘျီဃီအိၣ်ဖျါလီၤကွ့ၢ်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 န့ၣ်လီၤ. တၢ်လၢအမၤဝဲသ့ၣ်တဖၣ်တဘၣ်ကၠီန့ၣ် အဝဲအၢၣ်လီၤအသး ပီၢ်ယၢ်လီၤက့ၤသးလီၤ. ကစၢ်ဧၢ, ပှၤလၢယအီၣ်ကဘျံး အီၣ်ကဘျၣ်အီၤသ့ၣ်တဖၣ်န့ၣ် ကဟ့ၣ်က့ၤခံစး, ဒ်တၢ်စုလီၢ်ခီၣ်ခိၣ်တဝီန့ၣ် က့ၤလီၤပာ်ဖှိၣ်ဖိယာ်ဖိသ့ၣ်တဖၣ် တၢ်ဝဲန့ၣ်မ့တမ့ၢ်လၢတၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ် နၤယၤ ပမၤတကဲဘၣ်ပှၤဟီၣ်ခိၣ်ဖိ, ပတၢ်ထူးတၢ်တီၤသ့ၣ်တဖၣ် တၢ်လၢပကဘၣ်ဟ့ၣ်ဝဲအခီပတိၣ်ပညီတိၣ်န့ၣ် ပမၤတကဲဘၣ်. ဘၣ်ဆၣ်သနာ်က့ဒီး စီၤစဃဲနီၢ်ကစၢ်ဒၣ်ဝဲ တၢ်အဆိကတၢၢ်န့ၣ် အဝဲထံၣ်သ့ၣ်ညါလီၤက့ၤအသး, အဃိသတးဒီးတဘျီတဘျီပဝဲနာ်က့န့ၣ် တၢ်အဆိကတၢၢ်န့ၣ် ပကဘၣ်ပီၢ်ယၢ်လီၤက့ၤပသးန့ၣ် အိၣ်ဝဲဒၣ်သၢပတီၢ်, တၢတပတီၢ်န့ၣ် ပဘၣ်ပီၢ်ယၢ်လီၤက့ၤပနီၢ်ကစၢ်ပသး, တဘျီဘျီန့ၣ် ပစၢဃာ်လီၤပတၢ်ကမၣ် ပတပျၢ်လီၤပသး, ကိၢ်ကိၢ်ကိၢ် မကျေနပ်ဘူး ပတအဲၣ်ဒိး ယၤတဂၤအံၤမ့ၢ် ယဒ်န့ၣ်ဒ်န့ၣ်စ့ၢ်မ့ၢ် အိၣ်ဝဲဒၣ် ပတဲဃာ်ပသးဒ်န့ၣ်စ့ၢ်မ့ၢ် အဝဲစ့ၢ်ကီးမ့ၢ်တၢ်ဒဲးဘးအကျဲတခါစ့ၢ်ကီးလီၤ. အဃိသတးဒီး ပှၤတနီၤနီၤန့ၣ် ခီဖျိလၢ တစံးနၤလီၤသးအတၢ်အိၣ်မူအဃိသတးန့ၣ် မၤကတၢၢ်ကွံာ်အတၢ်အိၣ်မူ မၤသံလီၤက့ၤအသး, အဝဲစ့ၢ်ကီးမ့ၢ်တၢ်လၢတပျၢ်လီၤအနီၢ်ကစၢ်ဒၣ်ဝဲအတၢ်ကမၣ်ဘၣ်န့ၣ်လီၤ. ခံခါတခါ ပဘၣ်ပျၢ် ပဘၣ်ပီၢ်ယၢ်လီၤက့ၤစ့ၢ်ကီးပသးလၢ ပှၤလၢပမၤကမၣ်အီၤသ့ၣ်တဖၣ်န့ၣ်လီၤ. အဝဲတခါဒုးကကီလီၤတစဲးလၢ ပကဘၣ်လဲၤဃ့ကညးတၢ်, တၢ်လၢတၢ်ဃ့ကညးတၢ် တၢ်ပီၢ်ယၢ်လီၤက့ၤသးလၢပှၤကညီမဲာ်ညါန့ၣ် ဖျါဒ်သိးအရှုံးသမားလီၤ. ပဘၣ်ရှုံးလီၤ ပဘၣ်လဲၤခီၣ်အီၣ်ကၠၢ်နီၣ်ကၠၢ်သး, ဘၣ်ဆၣ်သနာ်က့ဒီးကစၢ်ခရံာ်အကျဲန့ၣ် တမ့ၢ်ဒ်န့ၣ်ဘၣ်. ပကဘၣ်ပီၢ်ယၢ်လီၤက့ၤပသးလၢပဒီပုၢ်ဝဲၢ်သ့ၣ်တဖၣ် လၢပမၤကမၣ်အီၤ, မၤကွၢ်စၢ်ကွၢ် ယနီၢ်ကစၢ်ဒၣ်ယဲစ့ၢ်ကီး ယမၤကွၢ်စ့ၢ်ကီးလီၤ. ဖဲလၢပှၤတဂၤကွၢ်နၤတလိၤဆၢကတီၢ်န့ၣ် ပှၤဟီၣ်ခိၣ်ဖိန့ဆၢၣ် ကွၢ်ယၤတလိၤ ယအီၣ်ဒၣ်ယမ့ၢ်အီၣ်ဒၣ်မ့ၢ်ပတကွၢ်လီၤပသး, ဘၣ်ဆၣ်သနာ်က့န့ၣ်တပျီၣ်ဘၣ်, နသးကံၢ်ပူၤလၢတပျီၣ်ဘၣ်, တၢ်စၢဃာ်န့ၣ်အိၣ်ဝဲဒၣ်, ဘၣ်ဆၣ်သနာ်က့ဒီး ယဃ့ဘါထုကဖၣ်သပှၢ်ပှၢ်လီၤ. ဘါထုကဖၣ် နလဲၤလၢနဂံၢ်နဘါန့ၣ် လုံးဝတန့ၢ်ဘၣ်. ဃ့ဘါထုကဖၣ်သပှၢ်ပှၢ်ဒီး ပလဲၤ စံးကတိၤတၢ်လၢအီၤ, ဒီးပတဲတၢ် ပဃ့ကညးက့ၤတၢ်န့ၣ် အဝဲန့ၣ် ယံာ်ထီၣ်ယံာ်ထီၣ်န့ၣ် ကဲလီၤက့ၤ တၢ်အညီလၢပဂီၢ်လီၤ. တကီလၢပှၤစးစးသီခါန့ၣ် ကီအါကံလီၤ. နကဘၣ်တဲဒၣ်ဒ်လဲၣ်, မ့ၢ်ပှၤကတူၢ်လိာ်နတၢ်တဲစီဒီး တတူၢ်လိာ်အဒ်န့ၣ်စ့ၢ်မ့ၢ်အိၣ် ဘၣ်ဆၣ်သနာ်က့ဒီး ဖဲလၢနမၤအီၤအါဘျီအါဘျီန့ၣ် တမ့ၢ်တၢ်အကီလၢနဂီၢ်လၢၤဘၣ်. အဃိသတးဒီး အဝဲန့ၣ် ပဘၣ်အၢၣ်လီၤစ့ၢ်ကီးပတၢ်ကမၣ်လၢ ပဝဲတဂၤဘၣ်တဂၤန့ၣ်လီၤ. ယသ့ၣ်နီၣ်ထီၣ်လၢယဖိသၣ်အခါန့ၣ် ယကအိၣ်သၢတီၤဖဲန့ၣ်တၢ်သၢ ဒီးပမၤလိတၢ်ဒီး ယခွါမုၣ်တဲဒၣ် အလံာ်ထံကထိကကိၣ်မး ဟီၣ်ခိၣ်ကလီၤပှီၢ်လီၤဒဲး, တဘျီဃီန့ၣ် အဝဲဟီၣ်တၢ်ဧၢ, ဟီၣ်တဘျီဃီန့ၣ် ယစၢ်န့ၣ်အံၤ တၢ်အံၤပအိၣ်ဒံးဧါ ဖဲန့ၣ်သၢတီၤလီၤ အနံၣ်ခံကထိစိၤ ပကအိၣ်ဒၣ် ပကဒိၣ်လီၤ တမ့ၢ်ပသးကပှၢ်ဘၣ် အဃိသတးန့ၣ် ပကသံလီၤ အဃိသတးန့ၣ် တလိၣ်ပကထီၣ်ကၠိလၢပသးအုးပသူၣ်ကိၢ်သးဂီၤမးနီၤ. ဒီးဖဲန့ၣ်န့ၣ် တၢ်တနၤန့ၣ် ယမံတန့ၢ်ဧိၤ, ယမံတန့ၢ်တဘျီဃီန့ၣ် ပသရၣ်မုၣ်အသိၣ်လိပှၤ နီၢ်သုတၢ်ကမၣ်မ့ၢ်အိၣ် သုဘၣ်ဃ့ပျၢ်သုတၢ်ကမၣ်တဘျီ ယဆိကမိၣ်လီၤက့ၤ တၢ်ကမၣ်မနုၤအိၣ်လဲၣ်နီၤ. ဒီးဖဲန့ၣ်န့ၣ် ယသ့ၣ်နီၣ်ထီၣ်က့ၤ ယမိၢ်အဆါတၢ် ဘျီန့ၣ် ယလဲၤဘုအတိၢ် ဒီးယလဲၤပှ့ၤအီၣ်တၢ် ယလဲၤဃုာ်ပှ့ၤအီၣ်တၢ် စံငၣ်စံၣ်အီၤနီၤ ယပာ်ခူသူၣ်အီၣ်ဝဲဒၣ် ယသ့ၣ်နီၣ်ထီၣ်သး ယဃုာ်တၢ်ဒ်န့ၣ် ဒီးတဘျီန့ၣ် ယဃ့ၢ်ကၠိ, ယဃ့ၢ်ကၠိဘၣ်မနုၤအသိး ကျန်းမာရေးစစ်ဆေးချက် ပှၤကစံးတၢ်လၢကၠိလၢခိမးနီၤ ပှၤဖးဝဲစုသွံၣ်ဒ်စ့ၢ် အဃိသတးန့ၣ် ယပျံၤအါကံလီၤ ယတလဲၤ ယဃုာ်ခူသူၣ်လၢဟံၣ်တၢ်ကစူၢ်တဘျီဃီန့ၣ် ယသ့ၣ်နီၣ်ထီၣ်က့ၤ အံၤတၢ်ကမၣ်အိၣ် ယမၤကမၣ်ယမိၢ် ယလီအီၣ် ယဃုာ်အီၣ်တၢ် ယတတဲ ဘၣ်ဖဲန့ၣ် ယမံတန့ၢ်ဘၣ်. ဖဲန့ၣ်န့ၣ် ဟးခီလီၤဒီး ယမိၢ်န့ၣ်အိၣ်လၢဖးကပူၤ, ဖးကပူၤဒီးအဝဲမၤတၢ်မ့ၢ်တဘၣ် တဘျီဃီယလဲၤလၢယမိၢ် ယဘၣ်တဲဒ်လဲၣ် ယမံတန့ၢ်ဘၣ် အဃိသတးယဘၣ်တဲဒ်လဲၣ် ယလဲၤလၢယမိၢ် ယတဲ မိၢ်ဧၢ ပျၢ်ယတၢ်ကမၣ်တက့ၢ် ဒီးယ မုၢ်အီၤန့ၣ် ပတနၢ်ပၢၢ်တၢ် မ့ၢ်တသ့ၣ်ညါယခံစားချက်တၢ်နီတမံၤ ဒီးကွၢ်ဒၣ်ယၤဒ်န့ၣ်ဒီးဝံၤလီၤ. ဘၣ်ဆၣ်သနာ်က့န့ၣ် ယသးန့ၣ်မံဝဲဒၣ် ခီဖျိန့ၣ် ယမၤကမၣ်တၢ်န့ၣ် ခီဖျိယမ့ၢ်တဃ့ပျၢ်ဘၣ်ယသးန့ၣ် ယသးန့ၣ်ထူထူၣ်က့ၤယၤ ကမီၤ ယကသံကလီၤဆူလရာ်ပူၤနီၤ ဖိသၣ်ကလ့အတုဒ်န့ၣ်ဘၣ်ဆၣ် အဃိသတးဒီးတဘျီတဘျီန့ၣ် ပတၢ်ကမၣ်မ့ၢ်အိၣ်န့ၣ် ပနီၢ်ကစၢ်ဒၣ်ဝဲ ပပာ်ခူသူၣ်မံန့ၢ် ဘၣ်ဆၣ်သနာ်က့ဒီးကစၢ်ယွၤန့ၣ် သ့ၣ်ညါ ပမၤကမၣ်ပှၤဂၤန့ၣ် ပဘၣ်ဃ့ပျၢ်စ့ၢ်ကီးပသး, ပမ့ၢ်တဃ့ပျၢ်န့ၣ် ကဲထီၣ်တၢ်အဖုအထံးသ့ၣ်တဖၣ်ဒီး တၢ်ပျၢ်ပတၢ်ကမၣ်စ့ၢ်ကီးတသ့ဘၣ်. ဒီးအဒိၣ်အါန့ၢ်ပှၤသ့ၣ်တဖၣ်နာ်က့န့ၣ် ပသးတဘၣ်မံနီတဘျီဘၣ်န့ၣ်လီၤ. ပထံၣ်ဘၣ်စ့ၢ်ကီးလၢလံာ်စီဆှံပူၤ ၡၤမရံမုၣ် နီၢ်ကစၢ်ဒၣ်ဝဲန့ၣ် တၢ်လၢအမၤကမၣ်ဝဲ အဝဲအဲၣ်ဒိးဖုံးဘံၣ်ဖုံးဘၢစဒီတၢ်ကမၣ်န့ၣ် နဝၤအိၣ်ဒ်ယဲၢ်ဆီလံဒီး ပှၤသ့ၣ်ညါဒီး ဟံးန့ၢ်လၢအီၤတဂ့ၤဘၣ်. ဘၣ်ဆၣ်သနာ်က့ဒီး တန့ၢ်ဘၣ်ဟီၣ်ခိၣ် တၢ်လ့ပစီ ဒီးသးလၢအခံဝဲတကပၤမၢဒၣ်အမၤဒၣ်တၢ်ဒဲးဘးတနဲနဲ လၢအတၢ်ဒဲးဘးအီၤဖုံးဝဲဒီး ကစၢ်ဖုံးတဘံၣ်ဂီၢ်ဘၣ်. ကစၢ်ခရံာ်သ့ၣ်ညါအတၢ်ကမၣ်သ့ၣ်တဖၣ်ခဲလၢာ်ခဲဆ့လီၤ. လၢခံဒီး ကစၢ်ခရံာ် ဘှီလိာ်ဘၣ်လိာ်က့ၤအဝဲအတၢ်အိၣ်မူန့ၣ်လီၤ. ယဖိမုၣ်တဂၤ ယမ့ၢ်ပာ်ဒ်လၢအဝၤကစဲးဝးတဂၤတဂၤတဂၤတနဲနဲ ဘၣ်ဆၣ်သနာ်က့ဒီး အဝဲဖဲလၢအထံၣ်သ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်န့ၣ် အဝဲပီၢ်ယၢ်လီၤက့ၤအသး အဝဲသ့ၣ်ညါနီၢ်နီၢ် ပှၤလၢအကတိၤတၢ်ဒီးအီၤတဂၤန့ၣ် တမ့ၢ်ဝဲဒၣ်ပှၤပတီၢ်မုၢ်ဘၣ်, မ့ၢ်ဝဲဒၣ်ဝံ. အဃိသတးဒီး အဝဲန့ၣ် စူးကွံာ်ညိကွံာ်ဒၣ် ပာ်တ့ၢ်ဝဲဒၣ်ထံသပၢၤဒီးဃ့ဝဲဒၣ်ဆူဝ့ၢ်ပူၤဒီးတဲဘၣ်တၢ်သးခုကစီၣ်န့ၣ်လီၤ. ပထံၣ်ဘၣ်အဃိသတးဒီး ပမ့ၢ်တပာ်တ့ၢ်သယုၢ်ပတၢ် ပမ့ၢ်တပီၢ်ယၢ်လီၤသယုၢ်ပသးန့ၣ် သ့ၣ်ညါလၢပတၢ်ဝံန့ၣ်အိၣ်ဒၣ်ဃၢဒၣ်ထီဘိတဘိယူၢ်ဃီန့ၣ်လီၤ. အဃိသတးဒီးသ့ၣ်နီၣ်စ့ၢ်ကီးလၢပလဲၤတၢ်သးခုကစီၣ်လၢ မၤပံၤလူၢ် လၢမုၢ်နုာ်ဆၢကတီၢ်နာ်က့န့ၣ် ပလဲၤဆၢကတီၢ်ပဘၣ်ဝံတၢ် ဒီးပတၢ်လဲၤကျဲအီၤယံၤ ပဘၣ်စးထီၣ်ဟးလၢဂီၤခီ 7 နၣ်ရံၣ်တုၤလၢမဲာ်နၤခီ 8 နၣ်ရံၣ် ပဝံတၢ်ဝံတကဲတကီလၢၤဘၣ်. လၢခံဒီး ပတၢ်ဘိၣ်ရၢပာ်တ့ၢ်တခါတခါတခါ တုၤမ့ၢ်ပပာ်တ့ၢ်န့ၣ် ပဟးဝဲဒၣ်န့ၣ် လိၤလိၤလၢ်လၢ်အသိးန့ၣ် ပတၢ်ဝံတၢ်ယိးသ့ၣ်တဖၣ်နာ်က့န့ၣ် လၢအမ့ၢ်တၢ်ဒဲးဘးလၢအမၤဃီပှၤသ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်လၢပကဘၣ်ပီၢ်ယၢ်လီၤက့ၤပသးစ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲတဒူၣ်တထၢဒီးဒီဖုဒီဂီၢ်နာ်က့န့ၣ် အလီၢ်အိၣ်ဝဲဒၣ်လၢပကဘၣ်ပီၢ်ယၢ်လီၤက့ၤစ့ၢ်ကီးပသးန့ၣ်လီၤ. ဒီးတၢ်အံၤန့ၣ် ပာ်ဖျါထီၣ်အိၣ်ဖျါတြၢၤကလာ်လၢဝ့ၢ်နံၤနဝ့ဟ့ၣ်ပှၤအဒိလၢအဂ့ၤန့ၣ်လီၤ. ဝ့ၢ်နံၤနဝ့န့ၣ် အဝဲသ့ၣ်ဘၣ်ဆိၣ်ဂ့ၤဒိၣ်မး မ့ၢ်မးကွၢ်န့ၣ် မ့ၢ်ဝ့ၢ်တဝ့ၢ်လၢဒိၣ်ဝဲထီဝဲအိၣ်ပှဲၤဒီးတၢ်ထူးတၢ်တီၤသ့ၣ်တဖၣ် ဘၣ်ဆၣ်သနာ်က့ဒီးပှၤဝ့ၢ်ဖိသ့ၣ်တဖၣ်န့ၣ် အၢသီဒိၣ်မး အၢသီဒိၣ်မးအဃိသတးဒီး တုၤဒၣ်လဲာ်အတၢ်ဒဲးဘးအံၤန့ၣ် ကတူၢ်ထီၣ်ဘၣ်အသးဆူကစၢ် ကဘၣ်တၢ်စံၣ်ညီၣ်သပှၢ်ကတၢၢ်န့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢ တုၤဒၣ်လဲာ်အဝဲသ့ၣ်တဖၣ်န့ၣ် သီ 41 လါဘျဲၣ်အတီၢ်ပူၤန့ၣ် တၢ်ကစံၣ်ညီၣ်နၤလီၤ. ဘၣ်ဆၣ်တသ့ၣ်ညါ တၢ်လၢအမၤဝဲသ့ၣ် အဝဲသ့ၣ်မၤလီၤ. မၤတၢ်ဒဲးဘး မၤတၢ်အၢတၢ်သီလီၤ. ကစၢ်ယွၤဃုထၢ ဝံယိၤနၤလီၤ. ကဘၣ်လဲၤတဲတမိၣ်တဲသး တၢ်မၤတမ့ၢ် နပှၤကလုာ်န့ၣ် နထံဖိကီၢ်ဖိ သံဒၣ်ဝဲမဆါမ့ၢ်နီၤ. ဘၣ်ဆၣ်သနာ်က့ဒီး ကစၢ်ယွၤဖျ့အီၤမးဒီးအဝဲသ့ၣ်န့ၣ် သ့ၣ်နီၣ်ပီၢ်ယၢ်လီၤက့ၤအသးဒီးအဝဲ ဒီးလဲၤဝဲဒၣ်ဒီးတဲဘၣ်ပှၤဝ့ၢ်ဖိသ့ၣ်တဖၣ် ဒီးပသ့ၣ်ညါဘၣ်လၢဖဲလၢ ပှၤဝ့ၢ်ဖိသ့ၣ်တဖၣ်နၢ်ဟူဘၣ်ဝဲဒၣ် စီၤအဝံယိၤနၤအတၢ်စံၣ်တဲၤတဲလီၤအတၢ်ပီၢ်ယၢ်လီၤက့ၤအသးအတၢ်ကစီၣ်န့ၣ် အဆၢကတီၢ်န့ၣ် တၢ်လီၤကမၢကမၣ်လၢ စးထီၣ်လၢစီၤပၤ စီၤပၤ စီၤလိၣ်စီၤပၤ ပှၤအဒိၣ်ပှၤဖိသၣ်ဟံၣ်ဖိဃီဖိ တုၤလၢဆၣ်ဖိကီၢ်ဖိဒၣ်လဲာ်န့ၣ် အဝဲသ့ၣ်တအီၣ်လၢတၢ်ဘၣ် ဖှီအဆ့ခီပညီန့ၣ် ပီၢ်ယၢ်လီၤက့ၤသးနီၢ်နီၢ်န့ၣ်လီၤ. တမ့ၢ်ဟန်ဆောင်မှုဘၣ်, တမ့ၢ်တၢ်ပာ်မၤအသးလၢ ဒ်န့ၣ်ဘၣ်. မ့မ့ၢ်တခီန့ၣ် မ့ၢ်တၢ်လၢအသူၣ်ကံၢ်သးလဲနီၢ်နီၢ်တုၤဒၣ်လဲာ်န့ၣ် ကစၢ်ယွၤန့ၣ်ဘၣ်ပျီက့ၤအပျဲၢ်လၢကစံၣ်ညီၣ်ဝဲဒၣ် တုၤလၢဘၣ်သးကညီၤဝဲဒၣ် စီၤယိၤနၤန့ၣ် သးဒိၣ်ဝဲဒီး နမ့ၢ်တစံၣ်ညီၣ်လၢအသးနဘၣ်မၢယၤဘၣ်မနုၤလဲၣ်နီၤ complain ထီၣ်ဒၣ်လဲာ်လၢစီၤယိၤနၤ ဘၣ်ဆၣ်သနာ်က့ဒီး ပသ့ၣ်ညါလၢ ကစၢ်ယွၤန့ၣ်ဘၣ်အသးလၢ ပကပီၢ်ယၢ်လီၤက့ၤပသး ပကထံၣ်သ့ၣ်ညါလီၤက့ၤပကျဲဒီဒူၣ်ဒီထၢစ့ၢ်ကီးန့ၣ်လီၤ. ဝံယၡါယၤအဆၢဒိၣ် 55 အဆၢဖိ 7, မ်ပှၤတသီတလိၤန့ၣ် လဲၤသဒၣ်ကျဲဒၣ်ဝဲဒီး ပှၤအၢန့ၣ်အဆိကမိၣ်တၢ်ဒီး ဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤကသးကညီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်န့ၣ်လီၤ. တမ့ၢ်တၢ်ပျၢ်ဆံးဆံးဖိဘၣ်. ကစၢ်ယွၤအဲၣ်ဒိးပျၢ်ပတၢ်ကမၣ်အါကံလီၤ. ဘၣ်ဆၣ်သနာ်က့ လိၣ်လၢပကဘၣ်ပီၢ်ယၢ်လီၤက့ၤပသးစ့ၢ်ကီးန့ၣ်လီၤ. ဝံယဟေၣ်ၡ့အဆၢဒိၣ် 6 ဆၢဖိ 1, ဟဲက့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖှီပှၤဘၣ်ဆၣ်ဒီးကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီးကဘိၣ်ဘံထီၣ်က့ၤပှၤလီၤ. ခံနံၤအလီၢ်ခံန့ၣ် ကမၤမူထီၣ်က့ၤပှၤဒီး သၢနံၤတနံၤ ကဒုးဂဲၤဆၢထၢၣ်က့ၤပှၤလီၤ. ဒီးပကမူလၢအမဲာ်ညါန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဟဲက့ၤကဒါက့ၤ turn around ဒီးပကဟဲက့ၤဆူပကျဲလၢတဘၣ်သ့ၣ်တဖၣ်, ဒီးတၢ်ကပျၢ်ပတၢ်တကးဒံးဘၣ် တၢ်ကဒုးမူထီၣ်က့ၤပှၤ လၢကစၢ်ယွၤအမဲာ်ညါန့ၣ် အဝဲန့ၣ်မ့ၢ်ဝဲဒၣ် တၢ်စံးဆၢ တၢတဘီလၢ စီၤပ့းတရူး စံးဆၢက့ၤဝဲဒၣ် ပှၤလၢအသံကွၢ်တၢ်သ့ၣ်တဖၣ် ပကဘၣ်မၤဒ်လဲၣ်န့ၣ်လီၤ. ပမ့ၢ်မၤဒ်န့ၣ်န့ၣ် ပကမၤန့ၢ်စဲဃဲ တၢ်အုၣ်က့ၤခီၣ်က့ၤနီၢ်နီၢ် တၢ်သူၣ်မံသးမံနီၢ်နီၢ်န့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢစီၤပ့းတရူး အဝဲစံးဆၢက့ၤဝဲဒၣ် တၢ်သံကွၢ်အံၤန့ၣ် ပဘၣ်မၤဒ်လဲၣ်န့ၣ်လီၤ. ဒိးဘျၢသုသးတဂၤဒီးတဂၤလၢယ့ၣ်ၡူးအမံၤလၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ပဘၣ်ဒိးဘျၢပသးန့ၣ်လီၤ. ပသ့ၣ်ညါကိးဂၤဒဲး ပဝဲလၢအမ့ၢ်ဘျၢထံခရံာ်ဖိတၢ်စူၢ်တၢ်နာ်သ့ၣ်တဖၣ်, တုၤမ့ၢ်ပကကဲထီၣ်တၢ်အိၣ်ဖှိၣ်တဂၤ တၢ်အိၣ်ဖှိၣ်ဖိတဂၤန့ၣ် ပဘၣ်ဒိးဘျၢသးတၢ်ပနီၣ်အိၣ်ဖျါထီၣ်လီၤ. ဒီးတၢ်ဒိးဘျၢအံၤစ့ၢ်ကီးအခီပညီမ့ၢ်ဝဲဒၣ် ဖဲလၢပဘျၢလီၤပသးလၢထံဆၢကတီၢ်န့ၣ် မ့ၢ်ဝဲဒၣ်တၢ်သံဃုာ်ဒီးကစၢ်ခရံာ်လၢတၢ်ဒဲးဘးလၢထံကျါ ဒ်န့ၣ်အသိး ဖဲလၢဘၣ်တၢ်ဝံၤထီၣ်ပှၤအဆၢကတီၢ်န့ၣ် မ့ၢ်ဝဲဒၣ်တၢ်ဂဲၤဆၢထၢၣ်သမူထီၣ်က့ၤ ဃုာ်ဒီးခရံာ်လၢတၢ်မူလီၤထူလီၤယိာ်အဂ့ၢ်န့ၣ်လီၤ. ဘၣ်ဆၣ်သနာ်က့ဒီးအါစှၤဘျီန့ၣ် တၢ်ဒိးဘျၢအံၤန့ၣ် တအိၣ်ဒီး အိၣ်ဖျါတၢ်ထဲနီၢ်ခိသ့ၣ်တဖၣ်န့ၣ်လီၤ. လၢသူၣ်လၢသး တၢ်ဒိးဘျၢ ဘျၢတၢ်စီၤယိၤဟၣ်နီၢ်ကစၢ်ဒၣ်ဝဲ အဝဲဟဲစံၣ်တဲၤတဲလီၤဝဲဒၣ်ကစၢ်ယ့ၣ်ၡူးခရံာ်အကျဲ ဟဲတဲဆိဝဲဒၣ် ကတဲာ်ကတီၤဆိပာ်စီၤယိၤဟၣ်အကျဲန့ၣ် အတၢ်ဂ့ၢ်န့ၣ်မ့ၢ်ဝဲဒၣ် ပီၢ်ယၢ်လီၤက့ၤသုသးဒီး အဝဲဒိးဘျၢဝဲဒၣ် ပှၤအါအါဂီၢ်ဂီၢ်လၢထံန့ၣ်လီၤ. ပမ့ၢ်ကွၢ်က့ၤ ဘျၢတၢ်စီၤယိၤဟၣ်အနီၢ်ကစၢ်ဒၣ်ဝဲန့ၣ် အဝဲဒိးဘျၢသးလၢသးစီဆှံ ဒီးအဝဲတဲစ့ၢ်ကီးဝဲဒၣ် ပှၤလၢကဟဲလၢယလီၢ်ခံတဂၤလၢယကဃ့ၣ်လီၤကွံာ်အခီၣ်ဖံးဒၣ်လဲာ် ယတကြၢးတဘၣ်တဂၤန့ၣ် ကဒိးဘျၢသုလၢသးစီဆှံဒီးမ့ၣ်အူလီၤ. အဝဲန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်ဒိးဘျၢန့ၣ်လီၤ. အဃိသတးပဒိးဘျၢပသးလၢထံ ဒီးတကးဒံးဘၣ် ဘၣ်ဒိးဘျၢစ့ၢ်ကီးပသးလၢသးစီဆှံ ကဘၣ်ဘျၢသးစ့ၢ်ကီးန့ၣ်လီၤ. အဝဲန့ၣ် မ့တမ့ၢ်လၢတၢ်ပီၢ်ယၢ်လီၤက့ၤသး တၢ်သ့ၣ်ညါလီၤက့ၤပသးနီၢ်နီၢ်န့ၣ် ပဒိးဘျၢပသးန့ၣ်မ့ၢ်ဒၣ်တၢ်ကလီကလီစ့ၢ်ကီးန့ၣ်လီၤ. အဃိသတးဒီး ပထံၣ်ဘၣ်လၢ မးသဲအဆၢဒိၣ် 26 အဆၢဖိ 19, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်ဒီး ဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤပူၤတက့ၢ်. တုၤမ့ၢ်ပတဲလၢသးစီဆှံတခါအံၤဒီး မ့ၢ်တၢ်လၢအဖျါဒိၣ်ဒိၣ်သီသီစ့ၢ်ကီး ဘၣ်ဆၣ်သနာ်က့ဒီးတၢ်ဝဲန့ၣ် လိၣ်ဝဲဒၣ် ပဝဲသ့ၣ်တဖၣ်န့ၣ် တမ့ၢ်ထဲလၢတၢ်ပနီၣ်လၢပဒိးဘျၢပသးလၢထံသ့ၣ်က့ၤတၢ်တခါဘၣ်, မ့ၢ်တခီန့ၣ် ပကဘၣ်ဒိးဘျၢစ့ၢ်ကီးပသးလၢသးစီဆှံစ့ၢ်ကီးန့ၣ်လီၤ. အဃိသတးဒီး ဘျၢတၢ်စီၤယိၤဟၣ်အနီၢ်ကစၢ်ဒၣ်ဝဲန့ၣ် အဝဲဒိးဘျၢသးလၢနီၢ်ခိဒု ပတထံၣ်လၢဘျၢထံဘၣ်ဆၣ်သနာ်က့ အဝဲဒိးဘျၢပှၤထံ, နာ်သက့ဒီး ပမ့ၢ်ကွၢ်က့ၤအဝဲအတၢ်အိၣ်မူန့ၣ် ဘၣ်တၢ်ဘျၢအီၤလၢသးစီဆှံလီၤ. စးထီၣ်လၢအဝဲအိၣ်ဖျဲၣ်ထီၣ်န့ၣ် အဝဲဒ်မ့ၢ်ပှၤလ့ၤဝံပှၤလုၢ်တၢ်အဒိၣ်တဂၤအစၢၤအသွဲၣ်န့ၣ် အဝဲသ့ၣ်န့ၣ် ထူသနူအိၣ်ဝဲဒၣ်လၢကဘၣ်ဆဲးခီၣ်ဝဲဒၣ် ပှၤလုၢ်တၢ်အဒိၣ်သ့ၣ်တဖၣ် မျိုးရိုးစဉ်ဆက် အတၢ်မၤလိသ့ၣ်တဖၣ် အလုၢ်အလၢ်ထူသနူသ့ၣ်တဖၣ် ကဘၣ်အိၣ်လၢတၢ်လုၢ်ဟံၣ်ပူၤ, ဘၣ်ဆၣ်သနာ်က့ဒီးအဝဲ ညိကွံာ်အသး တၢ်တၢတခါန့ၣ် အဝဲညိကွံာ်အတၢ်အိၣ်တၢ်ဆိးအလီၢ် ဒီးလဲၤအိၣ်ဒၣ်လၢပှၢ်မုၢ်ကနၢပူၤ, ဒ်န့ၣ်အသိးတၢ်ခံခါတခါလၢအဝဲညိကွံာ်အသးန့ၣ်မ့ၢ်ဝဲဒၣ် တၢ်ကူတၢ်သိးဒ်ပှၤလုၢ်တၢ်အဒိၣ် အတၢ်ကူတၢ်သိးလၢအိၣ်ဒီးအကပြုၢ်ကပြီၤ ဒီးအကဟုကညီၢ်သ့ၣ်တဖၣ်န့ၣ် အဝဲတကူသိးဘၣ်, ကူသိးဝဲဒၣ်ကီၤလၤအူအဆူၣ်ဒီးယီၢ်တကိးတၢ်ဖံး, ဒ်န့ၣ်အသိးသၢခါတခါန့ၣ် အဝဲညိကွံာ်ဝဲဒၣ်အတၢ်အီၣ်တၢ်အီသ့ၣ်တဖၣ်လၢအဝံၣ်ဘဲသ့ၣ်တဖၣ်, ဒီးအဝဲအီၣ်ဝဲဒၣ် ဒွဲၣ်အူတြၢ်ဒီးကနဲမံၤစီလၢပှၢ်လၢ်ကျါ, အဃိသတးဒီးအဝဲနီၢ်ကစၢ်ဒၣ်ဝဲန့ၣ် အဝဲဒိးဘျၢသးလၢသးစီဆှံပူၤအဃိသတးဒီး ယွၤသးစီဆှံန့ၣ်အိၣ်ဒီးအီၤ, ဖဲလၢအဝဲစံၣ်တဲၤတဲလီၤတၢ်အဆၢကတီၢ်န့ၣ် အဝဲအတၢ်ဂ့ၢ်န့ၣ် တဲဝဲဒၣ် ပီၢ်ယၢ်လီၤက့ၤသုသး ဟဲက့ၤကဒါက့ၤကတဲာ်ကတီၤက့ၤယွၤအကျဲ, အဃိသတးဒီး ပထံၣ်ဘၣ်လၢ အဝဲတဲဝဲဒၣ်ဖဲလူၤကၣ်အဆၢဒိၣ် 3 အဆၢဖိ 7, 9 န့ၣ် သုမ့ၢ်တပီၢ်ယၢ်လီၤက့ၤသုသးနီၢ်နီၢ်န့ၣ် တၢ်ကကူၣ်ကွံာ်သု ဒီးတၢ်ကမၤဟးဂီၤသုတၢ်အိၣ်မူဒ်သ့ၣ်လၢ အတသၣ်ထီၣ်တၤသၣ်လၢအဂ့ၤဒီး ကဘၣ်တၢ်ဘျုးလီၤအီၤလၢမ့ၣ်အူပူၤအသိးန့ၣ်လီၤ. အဝဲတဲဝဲဒၣ် သုမ့ၢ်တပီၢ်ယၢ်လီၤက့ၤသး သုမ့ၢ်တဒိးဘျၢသုသးန့ၣ် လၢသးစီဆှံပူၤန့ၣ် အဝဲန့ၣ်သုကဘၣ်တၢ်စံၣ်ညီၣ်ဒ်န့ၣ်အသိးလီၤ. ဖဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် သံကွၢ်ဝဲဒၣ် အဝဲန့ၣ်ဆိၣ် ပကဘၣ်မၤဒ်လဲၣ်, ပဝဲသ့ၣ်တဖၣ် ပကဘၣ်မၤဒ်လဲၣ် ပှၤဂီၢ်မုၢ်သ့ၣ်တဖၣ်သံကွၢ်ဒီး ဘျၢတၢ်စီၤယိၤဟၣ်တဲဝဲဒၣ် ပှၤလၢအဆ့အိၣ်ခံဘ့ၣ်န့ၣ် မ်အဟ့ၣ်နီၤဆူပှၤလၢအဆ့တအိၣ်, ဒ်န့ၣ်အသိးသုတၢ်အီၣ်တၢ်အီလၢအအိၣ်န့ၣ် ဟ့ၣ်နီၤလၢပှၤလၢတအီၣ်ဘၣ်အီဘၣ်သ့ၣ်တဖၣ်အအိၣ်တက့ၢ်. ဒ်န့ၣ်အသိးပှၤဃ့သွဲသ့ၣ်တဖၣ်နာ်က့သံကွၢ်ဝဲဒၣ် ပဝဲအိၣ် ပကဘၣ်မၤဒ်လဲၣ်. သုဝဲသ့ၣ်တဖၣ်န့ၣ် သုတဘၣ်ဟံးန့ၢ်တၢ်အါန့ၢ်တၢ်မၤလိာ်သုတဂ့ၤ. အခီပညီန့ၣ် ပှၤမ့ၢ်မၢသုဃ့တၢ်ခွဲးတၢ်ယာ်တဘ့ၣ်န့ၣ် ဃ့ဝဲတဘ့ၣ်လီၤ, တဘၣ်ဃ့ခံဘ့ၣ်လၢသုဂီၢ်တဘ့ၣ်တဂ့ၤ. နီၢ်မၤတၢ်တီတီလိၤလိၤတက့ၢ်. ဒီးဒ်န့ၣ်အသိးပှၤသုးဖိသ့ၣ်တဖၣ်နာ်က့ပာ်ကဒီးဒီးသံကွၢ်ဝဲဒၣ် ပဝဲအိၣ် ပကဘၣ်မၤဒ်လဲၣ်. ဒီးဘျၢတၢ်စီၤယိၤဟၣ်တဲဝဲဒၣ် သုသ့ၣ်တဖၣ်န့ၣ် သုတဘၣ်မၤဆူၣ်ပှၤနီတဂၤတဂ့ၤ. သုတဘၣ်အီၣ်ကဘျံးအီၣ်ကဘျၣ်တၢ်တဂ့ၤ. ဒီးဒ်န့ၣ်အသိး ဖဲသုန့ၢ်ဘၣ်တၢ်ဘူးလဲန့ၣ် သူၣ်မံသးမံတက့ၢ်. သုတဘၣ်မၤဆူၣ်မၤစိးတၢ်တဂ့ၤ. မုၢ်ဆါတနံၤဒီးပသ့ၣ်နီၣ်ထီၣ်က့ၤလီၤ. တၢ်အိၣ်သးသ့ၣ်တဖၣ် ပခိၣ်သုးမုၢ်သံၣ်ဘိသ့ၣ်တဖၣ် ပမ့ၢ်ကွၢ်န့ၣ် အဝဲသ့ၣ်ဆိဖးကွံာ် တၢ်သိၣ်တၢ်သီသ့ၣ်တဖၣ်ခဲလၢာ်လီၤ. အဃိသတးဒီး တၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ် တၢ်လၢပတမၤန့ၢ် သးစီဆှံအစိကမီၤ ပတဒိးဘျၢဒံးပသးလၢသးမုၣ်စီဆှံဒံးဘၣ်န့ၣ်လီၤ. ယသ့ၣ်နီၣ်ထီၣ်က့ၤစ့ၢ်ကီးလၢပထီၣ်ကၠိခါဖံဖုကၠီၤသဲဝဲအုၣ်သးသရၣ်ဒိၣ်မ့ၢ်သ့ၣ်နီၣ်သးတသ့ၣ်နီၣ်သးတဲဝဲဒၣ် တၢ်ခဲန့ၣ် တၢ်ဝဲန့ၣ် သးဘျၢခံဘျီ သးဘျၢထံခံဘျီလၢညါတဘျီန့ၣ် တသ့ၣ်ညါဝဲသးသးဘျၢထံမ့ၢ်နီၤ ဘၣ်ဆၣ်လၢခံတဘျီမးတၢ်မၤန့ၣ် တၢ်အုၣ်က့ၤခီၣ်က့ၤနီၢ်နီၢ်ဝဲဒၣ်သးဘျၢထံ အဝဲစ့ၢ်ကီးတမ့ၢ်ကျဲစ့ၢ်ကီးလၢ တၢ်အိၣ်ဖျါလၢပဒိးဘျၢထံလၢနီၢ်ခိအဂီၢ်ဘၣ်. ပဒိးဘျၢထံတဘျီဒုးဝံၤလီၤ. ပှၤတနီၤနီၤန့ၣ် ဒ်သိးကထီၣ်ပှၢ်ဘၣ်အဂီၢ်ဒီးဘျၢထံ, တနီၤနီၤန့ၣ် ဒ်သိးကကဲထီၣ် တၢ်အိၣ်ဖှိၣ်ဖိတဂၤဒီးအဝဲဒိးဘျၢထံ, ဘၣ်ဆၣ်သနာ်က့တၢ်ဒိးဘျၢ ဘျၢလီၤဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့လၢသူၣ်လၢသးတၢ်လၢဖဲအံၤန့ၣ် အဲၣ်ဒိးပာ်ဖျါထီၣ်ဒၣ်တၢ်ဒိးဘျၢလၢသူၣ်လၢသးနီၢ်နီၢ်, သးမုၣ်စီဆှံတၢ်ဒိးဘျၢန့ၣ် ပကဘၣ်ပလၢၢ်ဘၣ်ပဝဲဒၣ်ကိးဂၤဒဲးန့ၣ်လီၤ. အဃိသတးဒီးပထံၣ်ဘၣ်လၢ တၢ်ဒိးဘျၢ ဘျၢတၢ်စီၤယိၤဟၣ်အတၢ်ကစီၣ်လၢတၢ်သိၣ်လိနဲၣ်ယုာ်သ့ၣ်တဖၣ်န့ၣ် မ့ၢ်ဒၣ်တၢ်အိၣ်မူသကိးဘၣ်လိာ်ဘၣ်စးန့ၣ်လီၤ. ပထံၣ်ဘၣ်လၢဘူးယဲၢ်ဆံမုၢ်နံၤ, ဘၣ်မနုၤအဃိသးစီဆှံန့ၣ် ဟဲလီၤဝဲဒၣ်လၢဘူးယဲၢ်ဆံမုၢ်နံၤလဲၣ်. တချုးဘူးယဲၢ်ဆံမုၢ်နံၤအသီ 50 န့ၣ် ဘူးလဲကပၤအိၣ် ဘၣ်ဆၣ်သနာ်က့ လီၤဆီတပာ်ဖျါထီၣ်ဒၣ်လၢ တၢ်အိၣ်ဖှိၣ်တၢ်စးထီၣ်သူၣ်လီၤသးလၢဘူးလဲကပၤန့ၣ်ဘၣ်. စးထီၣ်သူၣ်လီၤသးလၢဘူးယဲၢ်ဆံမုၢ်နံၤန့ၣ် တၢ်မနုၤလဲၣ်န့ၣ် ဘူးယဲၢ်ဆံန့ၣ်မ့ၢ်ဝဲဒၣ် ပှၤယူဒၤဖိသ့ၣ်တဖၣ်အဝဲသ့ၣ်န့ၣ် ဟဲပာ်ဖှိၣ်ထီၣ်ဝဲဒၣ် အတၤသၣ်အဆိသ့ၣ်တဖၣ် ဒီးဟဲလုၢ်ထီၣ်ဝဲဒၣ် တၢ်သူတၢ်သၣ်အဆိသ့ၣ်တဖၣ် အခီပညီပာ်ဖျါထီၣ်ဝဲဒၣ် တၢ်စုလီၢ်ခီၣ်ခိၣ်သ့ၣ်တဖၣ် အဝဲသ့ၣ်ပာ်ဖှိၣ်သး တၢ်အိၣ်မူသကိးဒ်သိးသိး အဃိသတးဒီးဖဲလၢအဝဲသ့ၣ်တဖၣ်န့ၣ် ဟဲပာ်ဖှိၣ်ထီၣ်သးလၢတၢ်သးတဖျၢၣ်ဃီန့ၣ် တၢ်အိၣ်ဖှိၣ်အံၤတၢ်စးထီၣ်သူၣ်လီၤသးန့ၣ် အိၣ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီး တၢ်အဖုၣ်တအိၣ် တၢ်အထီတအိၣ် တၢ်အဒိၣ်တအိၣ် တၢ်အဆံးတအိၣ်ဘၣ် တၢ်ဒ်သိးသိးတၢ်တမံၤဃီန့ၣ် ပာ်ဖျါထီၣ်ဝဲဒၣ် တၢ်ဒိးဘျၢလၢသူၣ်လၢသးအခီပညီန့ၣ်လီၤ. ပထံၣ်ဘၣ်စ့ၢ်ကီးလၢလံာ်မၤတၢ်အဆၢဒိၣ် 16 အဆၢဖိ 31 ပူၤန့ၣ် ပကထံၣ်ဘၣ်လၢတၢ်သံကွၢ်လၢ ပှၤဃိာ်ဒိၣ်တဂၤ ဖဲလၢစီၤပီလူးစီၤစံလၤ သးစီဆှံမၤတၢ်လၢတၢ်စံးထီၣ်ပတြၢၤကစၢ်ယွၤ ဖဲတၢ်တူၢ်ဘၣ်ခီၣ်ဘၣ်အဆၢကတီၢ် ဟီၣ်ခိၣ်ဟူးဃိာ်တြဲၤသ့ၣ်တဖၣ်အိးထီၣ်သး ပှၤဘၣ်တၢ်စၢဃာ်သ့ၣ်တဖၣ်အစုလီၤဃ့ၢ်ကွံာ်အဆၢကတီၢ်န့ၣ် ပှၤဃိာ်ဒိၣ်တဂၤအံၤန့ၣ် အကျဲကတၢၢ်လံ, တၢ်ဝဲအံၤန့ၣ် ယကဘၣ်သံသပှၢ်ကတၢၢ်လီၤ. ဘၣ်ဆၣ်သနာ်က့ဒီး ဖဲလၢအဝဲကဆိကမိၣ်သးလၢကမၤကတၢၢ်လီၤက့ၤအတၢ်အိၣ်မူအဆၢကတီၢ်န့ၣ် စီၤပီလူးတဲ ပအိၣ်ကိးဂၤဒဲးလီၤ, တဘၣ်မၤအၢလီၤသးတဂ့ၤ. ဖဲန့ၣ် အဝဲသ့ၣ်ညါလီၤက့ၤသး ဒ်သိးယကမၤန့ၢ်တၢ်အုၣ်က့ၤခီၣ်က့ၤ ယကဘၣ်မၤဒ်လဲၣ်ဒီး စီၤပီလူးတဲဝဲဒၣ် စူၢ်က့ၤနာ်က့ၤခရံာ်တက့ၢ်ဒီး နကတုၤလၢတၢ်အုၣ်က့ၤခီၣ်က့ၤဃုာ်ဒီးနပှၤဟံၣ်ဖိလီၤ. အဝဲတသူၣ်ဆၢသူၣ်ကတီၢ်ဘၣ်, တဘျီဃီလၢတနၤဃီန့ၣ် အဝဲမၤန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤဃုာ်ဒီးဟံၣ်ဖိဒူၣ်ဖိထၢဖိဒိးစူၢ်ဒိးဘျၢသးဒီးဟံၣ်န့ၣ်လီၤ. အဃိသတးဒီးအဝဲန့ၣ်မ့ၢ်တၢ်မၤန့ၢ်သးစီဆှံ, တၢ်ဒိးဘျၢအံၤန့ၣ် ကဘၣ်ပိာ်ထွဲထီၣ်ခံ ကဘၣ်ကမ့ၢ်ဝဲဒၣ်တၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးတၢ်ဆီတလဲနီၢ်နီၢ်ဘၣ်ဒီးတၢ်ဒိးဘျၢအံၤန့ၣ် ကမ့ၢ်ဝဲဒၣ်တၢ်ဒိးဘျၢလၢသူၣ်လၢသးစ့ၢ်ကီးန့ၣ်လီၤ. ဒီးတၢ်စံးဆၢသၢခါတခါဒီးအကတၢၢ်တခါန့ၣ် မ့ၢ်ဝဲဒၣ် သုကဒိးန့ၢ်သးစီဆှံတၢ်ဟ့ၣ်န့ၣ်လီၤ. သုကဒိးန့ၢ်တၢ်ဟ့ၣ်သးစီဆှံန့ၣ်လီၤ. တုၤမ့ၢ်ပဘျၢလီၤပသးလၢထံဝံၤန့ၣ် အဝဲန့ၣ်ကပိာ်ထွဲထီၣ်အခံလၢတမ့ၢ်ထဲထံဘၣ်. ပမ့ၢ်ဒိးဘျၢပသးဒီးသး ဒီးမ့ၣ်အူန့ၣ် အဝဲန့ၣ် ပကမၤန့ၢ်စ့ၢ်ကီးသးစီဆှံန့ၣ်လီၤ. သရၣ်တဂၤတဲဝဲဒၣ် ပှၤခရံာ်ဖိ ပှၤလၢစူၢ်က့ၤနာ်က့ၤတၢ်လၢအတဒိးန့ၢ်ဘၣ်သးစီဆှံန့ၣ် တဘၣ်ဃးဘၣ်ဒီးကစၢ်ခရံာ်ဘၣ်. အဝဲန့ၣ် ပမ့ၢ်ပတဲလၢသးစီဆှံစ့ၢ်ဒီး ပကထံၣ်လၢ သးစီဆှံဟဲလီၤဒ်ဘူးယဲၢ်ဆံနုာ် တၢ်ကဟုကညီၢ်ဖးဒိၣ်ဖးဒိၣ် ဘၣ်ဆၣ်သနာ်က့ဒီး သးစီဆှံန့ၣ်အိၣ်လၢပဝဲကိးဂၤဒဲးအပူၤန့ၣ်လီၤ. ဘၣ်ဆၣ်သနာ်က့ဒီး အိၣ်ဒၣ်သးစီဆှံတမၤတၢ်, သးစီဆှံတဟူထီၣ်ဂဲၤထီၣ်ဒံးသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးပကထံၣ်ဘၣ်လၢ လံာ်ယိၤဟၣ်အဆၢဒိၣ် 3 ပူၤန့ၣ် ပှၤယူဒၤပဒိၣ်တဂၤလၢအမ့ၢ်စီၤနံၤကဒ့မုၣ် ဖဲလၢအဝဲဟဲလၢကစၢ်ယ့ၣ်ၡူးခရံာ်အိၣ်လၢမုၢ်နၤအဆၢကတီၢ်န့ၣ် အဝဲမ့ၢ်ပှၤကူၣ်ဘၣ်ကူၣ်သ့ ပှၤသ့လံာ်တၢ်သိၣ်တၢ်သီ ဘၣ်ဆၣ်သနာ်က့ဒီး တၢ်လၢအဘၣ်ထွဲဒီးသးစီဆှံ အဝဲတနၢ်ပၢၢ်ဝဲ အဃိသတးဒီး အဝဲဟဲသံကွၢ်တၢ်ဆူကစၢ်ယွၤ ကစၢ်ခရံာ်အအိၣ်န့ၣ်လီၤ. ဒီးဖဲန့ၣ် ကစၢ်ယ့ၣ်ၡူးခရံာ်တဲ ပှၤမ့ၢ်တအိၣ်ဖျဲၣ်ထီၣ်ဘၣ်လၢထံဒီးသးန့ၣ် လဲၤနုာ်ဘၣ်ဆူယွၤအဘီအမုၢ်ပူၤတသ့လၢၤတက့ၢ်ဘၣ်. အဃိသတးဒီး ပကဲထီၣ်တၢ်အိၣ်ဖှိၣ်ဖိ ဘၣ်ဆၣ်သနာ်က့ သးစီဆှံမ့ၢ်တအိၣ်လၢပပူၤဒံးဘၣ်သၢဖျၢၣ်န့ၣ် ပတမ့ၢ်ဒံးတၢ်အိၣ်ဖှိၣ်ဖိတံၢ်နီၢ်ဒ်ကစၢ်ယွၤပာ်လီၤန့ၣ်အသိးန့ၣ်ဘၣ်ဒ်န့ၣ်လီၤ. အဃိသတးဒီး တၢ်ဒိးဘျၢထံန့ၣ် ကပိာ်ထွဲထီၣ်အခံဒီးသးစီဆှံအတၢ်မၤန့ၣ်လီၤ. ထဲထံန့ၣ်သ့စီကွံာ်ပတၢ်ဒဲးဘး ပတၢ်ကမၣ်တသ့ဘၣ်. မ့မ့ၢ်သးမုၣ်စီဆှံန့ၣ် မ့ၢ်အီၣ်ဂီၤကွံာ်ပသးဒ်မ့ၣ်အူအသိးမးဒီး အဝဲန့ၣ် သးစီဆှံန့ၣ် ကဟဲဟူးထီၣ်ဂဲၤထီၣ်ဒီးကဖံးတၢ်မၤတၢ် ကအိၣ်ဖျါထီၣ်လၢပတၢ်အိၣ်မူပူၤန့ၣ်လီၤ. လံာ်မၤတၢ်အဆၢဒိၣ် 1 အဆၢဖိ 8 ပာ်ဖျါထီၣ်ဝဲဒၣ် ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်သးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါဒီးၡၤမရံဒီးပၢၢ်လၢဟီၣ်ခိၣ်ကတၢၢ်န့ၣ်လီၤ. အဝဲန့ၣ် တၢ်မၤန့ၢ်သးစီဆှံအဃိသတးဒီး တၢ်တအိၣ်ဖဲလီၤဘၣ်, တၢ်ဟူးထီၣ်ဂဲၤထီၣ်န့ၣ်လီၤ. အဃိသတးဒီးပထံၣ်ဘၣ်လၢ ပှၤခရံာ်ဖိပဝဲပှၤကိးဂၤဒဲးန့ၣ် တၢ်လၢသးစီဆှံအိၣ်ဖျါထီၣ်န့ၣ် ပမၤအီၤသ့ကိးဂၤဒဲးလီၤ. အဝဲန့ၣ်ဒ်လံာ်စီဆှံတတီၤအံၤပာ်ဖျါထီၣ်ဝဲဒၣ်အသိး ပအုၣ်ပသးသ့လီၤ. ကဲ ပအုၣ်ပသးသ့လၢဖဲထီၣ်လၢတၢ်မဲာ်ညါ ပကတိၤမ့ၢ်တသ့ဘၣ်ဆၣ်သနာ်က့ဒီး လၢပတၢ်ဟူးတၢ်ဂဲၤ ပတၢ်အိၣ်မူသကဲးပဝးသ့ၣ်တဖၣ်စ့ၢ်ကီးန့ၣ် သးစီဆှံန့ၣ်မၤတၢ်သ့စ့ၢ်ကီးန့ၣ်လီၤ. ယသ့ၣ်နီၣ်ထီၣ်က့ၤသရၣ် လၢပဖိသၣ်ခါပှၤတဲပၠးပှၤသရၣ်ညၣ်စ့ ဝဲတဲန့ၣ်တနဲနဲလီၤ. အဝဲန့ၣ်အဲၣ်ဒိးမၤတၢ်သးခုကစီၣ် သးစီဆှံန့ၣ်ထိၣ်ဂဲၤထိၣ်ထိၣ်ဂဲၤ ဘၣ်ဆၣ်သနာ်က့ အဝဲကတိၤတၢ်တသ့ဧိၤ, မ့ၢ်ကတိၤတၢ်ဒီး အီၣ်ဒၣ်ဘၣ်ဆဲးပှၤနၤလီၤ. အဃိသတးန့ၣ် အဝဲတဲဝဲဒၣ် အဲၣ်ဒိးလဲၤတဲတၢ်သးခုကစီၣ်လၢပှၤထူးပှၤတီၤတဂၤအံၤ အအိၣ်မ့ၢ်နီၤ, ပှၤထူးပှၤတီၤန့ၣ်တဘါယွၤဧိၤ, အဃိသတးန့ၣ် အဝဲကဘၣ်လဲၤတဲတၢ်သးခုကစီၣ် လဲၤတဲဝဲတသ့ဘၣ်ဒီး အဝဲလဲၤဝဲဒီးဘၣ်လၢပှၤထူးပှၤတီၤအီၣ်မ့ၤ, ဒီးအီၣ်မ့ၤဆၢကတီၢ်ဒီး အဝဲတဘါယွၤဧိၤ တဘျီဃီတဲဝဲဒၣ် ပှၤထူးပှၤတီၤဧၢ, နၤတဂၤဘၣ် နအီၣ်မ့ၤနတဘါယွၤဧိၤ နလီၤလၢထွံၣ်လီၤဒီး တဘျီဃီကဃံလီၤ, တဘျီဃီန့ၣ် ဘၣ်ယိၣ်ဝဲဒၣ် ပှၤထူးပှၤတီၤကဒိခိၣ်ဒီးကဃံဒီး ကစၢ်ယွၤဧၢ, ယအဲၣ်ဒိးတဲတၢ်သးခုကစီၣ်ဘၣ်ဆၣ် ယတဲတဘၣ်ဘၣ်, အဃိသတးန့ၣ် ဘါထုကဖၣ်လီၤ လၢဟံၣ်န့ၣ် ဘါထုကဖၣ် ဘါထုကဖၣ် ကစၢ်ယွၤမၤတၢ်, ဒီးဖဲန့ၣ် ပှၤထူးပှၤတီၤတဂၤန့ၣ် အီၣ်မ့ၤတဘဲလၢတၢ်ဝဲ, နအီၣ်မ့ၤပှၤလဲၤတဲလၢနလီၤလၢထွံၣ်ဒီး နအီၣ်လၢကဘဲလၢ တဘျီဃီအဝဲလၢဂၤလီၤထွံၣ်တၢ်န့ၣ် တဘါယွၤအီၣ်ဒၣ်ဒ်နီၤ, ကိးနံၤကိးနံၤဒဲး အဝဲအီၣ်မ့ၤလၢဂၤလီၤထွံၣ်, ထွံၣ်တဘါယွၤထွံၣ်အီၣ်မ့ၤ အဝဲသတးန့ၣ် တဘါယွၤအီၣ်မ့ၤအတၢ်အိၣ်မူဒ်သိးသိးလီၤမ့ၢ်နီၤ, အဃိသတးန့ၣ် ဖဲန့ၣ်န့ၣ် တၢ်ထိၣ်ဟူးထိၣ်ဂဲၤ တၢ်တမုာ်တလၤဘၣ်ဒီး လဲၤကိးက့ၤသရၣ်ညၣ်စ့ဒီး အဝဲ လၢခံကတၢၢ်ဒီး ထံၣ်သ့ၣ်ညါလီၤက့ၤအသး ဒီးဃုက့ၤကစၢ်ယွၤန့ၣ်လီၤ. အဃိသတးဒီးတၢ်သးခုကစီၣ်တၢ်မၤ, တၢ်စီဆှံတၢ်မၤန့ၣ် မ့မ့ၢ်တၢ်လၢတၢ်တဂီၢ်တသီၣ်ဖိဒၣ်လဲာ်န့ၣ် သးစီဆှံမ့ၢ်မၤတၢ်ဒီးတၢ်ဖးဒိၣ် တၢ်ဟဲကဲထီၣ်သး တၢ်ဆီတလဲဖးဒိၣ်သးသ့စ့ၢ်ကီးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်နာ်က့န့ၣ် မုၢ်မဆါတနံၤအံၤန့ၣ် ပမ့ၢ်ဘၣ်ကွၢ်လၢ တၢ်အိၣ်ဖှိၣ်အက့ၢ်အဂီၤဒုန့ၣ် ဒ်တၢ်အိၣ်ဖှိၣ် မ့ၢ်ကပသးဝံၣ်ခရံာ်ဒီးတၢ်အိၣ်ဖှိၣ်အဂီၢ် ကိးဘျီဒဲးပသးဝံၣ်ဒီး တၢ်အိၣ်ဖှိၣ် ဒ်သိးတၢ်အိၣ်ဖှိၣ်အမုၢ်နံၤဆူၣ်ပသးဝံၣ် အါယၣ်ပါယၣ်သကိးလီၤ. ဘၣ်ဆၣ်သနာ်က့ဒီး ခရံာ်ဒီးတၢ်အိၣ်ဖှိၣ်အဂီၢ်ခဲန့ၣ် ပဘၣ်သးဝံၣ်ဒၣ် စှၤဒ်စှၤဂၤ, ဘၣ်ဆၣ်သနာ်က့ဒီး ဃူဃူသးစူၤဒီးခီၣ်ကမၤတၢ် ကစၢ်ယွၤကမၤတၢ်လၢပတၢ်အိၣ်မူပူၤ ပမ့ၢ်အိၣ်လီၤပြံလီၤပြါဒ် လၢညါပှၤခရံာ်ဖိလၢညါသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်အိၣ်ဖှိၣ်စးထီၣ်သူၣ်လီၤအသးလံၤလံၤ ဘၣ်တၢ်မၤအၢမၤနးအဝဲသ့ၣ်တဖၣ် လဲၤလီၤပြံလီၤပြါလံၤလံၤ လီၤပြံလီၤပြါအလီၢ်န့ၣ် အဝဲသ့ၣ်တဖၣ်န့ၣ် အုၣ်အသးလၢကစၢ်ယွၤအဂ့ၢ် ဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် အါထီၣ်အါထီၣ်ဂိၢ်ထီၣ်ပှီၢ်ထီၣ်ပှီၢ်ပှီၢ်န့ၣ်လီၤ. အဃိသတးန့ၣ် ဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤလၢမုၢ်မဆါတနံၤအံၤစ့ၢ်ကီးန့ၣ် တၢ်မၤတံာ်တာ်ပှၤလၢကျဲအါမံၤအါဘျဲၣ်လၢ တၢ်အိၣ်ဖှိၣ်သ့ၣ်တဖၣ် သုတအိၣ်ဆၢထၢၣ်လၢတပူၤဃီလၢတဂ့ၤအဂီၢ်န့ၣ်လီၤ. လံာ် 2 ကရံၣ်သူး ဆၢဒိၣ် 4 ဆၢဖိ 8, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. အဝဲန့ၣ် အမၤခၣ်ဆဲးလၢလၢပှဲၤပှဲၤလီၤ. ပကအိၣ်ဖဲလဲၣ်ဖဲလဲၣ်ဘၣ်ဆၣ်သနာ်က့ဒီး ပမ့ၢ်ထဲဘၣ်ဘၣ်ယွၤလၢတၢ်ဘါထုပူၤ ပြဿနာတအိၣ်ဘၣ်. အဂ့ၢ်ဒ်အံၤ ပအိၣ်ဖဲတၢ်လီၢ်တပူၤတပူၤန့ၣ် ကစၢ်ခရံာ်တၢ်အိၣ်ဖှိၣ်န့ၣ် အိၣ်သူၣ်လီၤအသးသ့ ခီဖျိလၢပဝဲနီၢ်တဂၤဘၣ်တဂၤ စးထီၣ်အသးလၢပဝဲနီၢ်တဂၤဘၣ်တဂၤ ပတၢ်ပီၢ်ယၢ်လီၤက့ၤပသး ဒီးပတၢ်ဒိးဘျၢပသးလၢသးစီဆှံ ပတၢ်အးလီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့န့ၣ် သးစီဆှံကမၤတၢ်လီၤ. ပအိၣ်လၢပဟံၣ်ပူၤဃီနာ်က့န့ၣ် ကစၢ်ယွၤတၢ်အိၣ်ဖှိၣ်န့ၣ်သူၣ်လီၤအသးသ့, ပအိၣ်လၢစံာ်ပူၤပျီ ပအိၣ်လၢဒဲ ပအိၣ်လၢဆီၣ်ပူၤနာ်က့န့ၣ် ကစၢ်ခရံာ်တၢ်အိၣ်ဖှိၣ်န့ၣ် သူၣ်လီၤအသးသ့လၢတၢ်လီၢ်ကိးပူၤဒဲးန့ၣ်လီၤ. အဃိသတးဒီးတနံၤညါအံၤန့ၣ် တၢ်သံကွၢ်လၢအမ့ၢ်န့ၣ် ပုၢ်သ့ၣ်ဝဲၢ်သ့ၣ်ဧၢ ပကမၤဒ်လဲၣ်, တၢ်လၢပကဘၣ်မၤအီၤသ့ၣ်တဖၣ် စီၤပ့းတရူးစံးဆၢန့ၢ်ပှၤလၢလၢပှဲၤပှဲၤအသိးဒီး အိၣ်ဒၣ်လၢပကဘၣ်မၤအီၤ, ဒီးပကကဲထီၣ်ယွၤပှၤအုၣ်သးတံၢ်နီၢ်သ့ၣ်တဖၣ် ခရံာ်အပျဲၢ်အဘီၣ်သ့ၣ်တဖၣ်လၢအပိာ်ကစၢ်ခရံာ်အခံ, ဒီးတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဆိၣ်ပှဲၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါလၢသီၣ်ထီၣ်လၢပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ် ဟ့ၣ်ပှၤတၢ်စံးဆၢလၢတၢ်လၢပကဘၣ်မၤအီၤလၢမုၢ်မဆါတနံၤအံၤ, ဒီးပဝဲကိးဒံနီၢ်ဂၤဒဲး ကစၢ်ယွၤအကလုၢ်ကထါကမူလၢပသး, ဒီးပကအိၣ်မူဒ်ကစၢ်အကလုၢ်ကထါနဲၣ်ပှၤကျဲအသိးစ့ၢ်ကီးန့ၣ်တက့ၢ်. ပစံးဘျုးဘၣ်စ့ၢ်ကီးသရၣ်မုၣ် လၢအဝဲဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ကစၢ်ယွၤကသူဒံးအီၤလၢတၢ်ဖံးတၢ်မၤပူၤဒိၣ်ဒိၣ်မုၢ်မုၢ်, ဒီးအဝဲကမၤလၤကပီၤဘၣ်ဒံးကစၢ်န့ၣ်တက့ၢ်. ဒီးပစံးဘျုးဘၣ်စ့ၢ်ကီးပသရၣ်မုၣ်လၢ ဘါထုကဖၣ်တၢ်လၢလၢပှဲၤပှဲၤမ့ၢ်ဂ့ၤ, ဒ်န့ၣ်အသိး ပဖိမုၣ်သ့ၣ်တဖၣ်လၢ ဟ့ၣ်ထီၣ်တၢ်လၢ်ဖိသ့ၣ်တဖၣ် ခီဖျိတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးတၢ်တဲဖိသ့ၣ်တဖၣ်မ့ၢ်ဂ့ၤ, ဒီးယွၤပှၤဂီၢ်မုၢ်ကိးဂၤဒဲးလၢတနံၤညါအံၤဘူၣ်သကိးဘါသကိးတၢ်, ယွၤအတၢ်အဲၣ် အတၢ်ဃူတၢ်ဖိး အတၢ်မၤမုာ်မၤခုၣ်န့ၣ် ကအိၣ်ဒီးသုဝဲကိးဒံနီၢ်ဂၤဒဲးမ့ၢ်တၢ်ဆၢဂ့ၤန့ၣ်လီၤ. လၢခံကတၢၢ်န့ၣ် ပတၢ်အိၣ်ဖှိၣ်သရၣ်အနီၢ်ကစၢ်ဒၣ်ဝဲ အဝဲကဘါထုကဖၣ်ကျၢၤတံၢ်က့ၤ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ မ့ၢ်ဝံၤဒီး အဝဲကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ပကဘါထုကဖၣ်လၢတံၢ်က့ၤ တဘျီဃီဒီးတၢ်ဆိၣ်ဂ့ၤပျၢ် တၢ်ဘျုးတၢ်ဖှိၣ်လီၤ ကစၢ်ယွၤဧၢ, ပဝဲသ့ၣ်တဖၣ်ကိး ပမ့ၢ်ပှၤသ့ၣ်တဖၣ်လၢ နဆိၣ်ဂ့ၤပှၤ လီၤလီၤဆီဆီ လၢပကအိၣ်ဘၣ်လၢကစၢ်ယွၤအမဲာ်ညါ, ဒီးဒ်တနံၤညါအံၤနကလုၢ်ကထါသိၣ်လိပှၤ question လၢအိၣ်ဒီးကစၢ်ယွၤကလုၢ်ကထါ, လၢပကဘၣ်ပာ်စီဆှံပသး, ဒိးစူၢ်ဒိးဘျၢပသး, ဒီးဒိးပၢဒိးဆှၢပသးလၢယွၤအသးမုာ်စီဆှံအဃိန့ၣ် တၢ်ဘျုးလီၤ. ပှၤလၢအနၢ်ဟူကစၢ်ယွၤအကလုၢ်ကထါကိးဂၤဒဲးအံၤ, တနံၤညါအံၤ မ့ၢ်ဝဲဒၣ် တၢ်မၢဖိလၢပျၢၤသ့ၣ်တဖၣ် ကစၢ်ယွၤကတိၤတၢ်ဒီးအီၤအသိးန့ၣ်, တနံၤညါအံၤမူဒါတခါအံၤ အိၣ်ဝဲဒၣ်လၢပဖံဘၣ်ခိၣ်, လၢပကဘၣ်ပီၢ်ယၢ်လီၤက့ၤပသး, လၢတနံၤညါအံၤ, တနံၤညါအံၤဖဲပအိၣ်တၢ်အလီၢ်, မ့ၢ်တၢ်လီၢ်အဘၣ်ကတၢၢ်လၢပကဟဲက့ၤဝဲဒၣ်လၢကစၢ်ယွၤအအိၣ်အဃိန့ၣ်လီၤ. ဒ်န့ၣ်အသိးကစၢ်သးဘိယွၤ ပှၤလၢအကျဲကမၣ်ဒီးအိၣ်လၢတၢ်အိၣ်ဖှိၣ်ချၢသ့ၣ်တဖၣ်မ့ၢ်ဂ့ၤ, ပဘါထုကဖၣ်လၢအဝဲသ့ၣ်တဖၣ်ကိးဂၤဒဲး, ကဟဲက့ၤလၢကစၢ်ယွၤအမဲာ်ညါကိးဂၤဒဲးအဂီၢ်န့ၣ်လီၤ. ဒီးယွၤပကစၢ်ဧၢ, ပဘါထုကဖၣ်ဆၢဂ့ၤဆၢဝါဒူၣ်ဖိထၢဖိလၢမ့ၢ်ဒၣ် ပဒ့မ့ၢ်အဲၣ်စၢ်ဝါဒီးမၤဒါဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ် မိၢ်ကစၢ်ယွၤကိးက့ၤအီၤမ့ၢ်ဂ့ၤ, ပထံအဲၣ်ထံကီၢ်ပၢ်ညါအဲၣ်ထံကီၢ်မိၢ်အဂီၢ်မ့ၢ်ဂ့ၤ, တကးဒံးဘၣ် ကစၢ်သးဘိယွၤဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤဆီဒၣ်တၢ်, ကစၢ်သးဘိယွၤဧၢ, ပဒီပုၢ်ဝဲၢ်အနူကူၣ်အမိၢ်လၢအမ့ၢ်ဝဲဒၣ် နအါခုၣ်အဂီၢ်မ့ၢ်ဂ့ၤ, ဒီးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပတံလါတ့ၢ်အဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်ကိၣ်ဆၣ်ပၢအဂီၢ်မ့ၢ်ဂ့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမၤတံာ်တာ်အီၤလၢဘၣ်က့ၤဆဲးကသး medical check up ခဲလၢာ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ပစံးဘျုးကစၢ်ယွၤလၢပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢပသိးပကျါ လၢဘူၣ်ထီၣ်ဘါထီၣ်ကစၢ်ယွၤ လၢသရိာ်စိမိၤအံၤပူၤကိးဂၤဒဲး, မ့ၢ်တအါဘၣ်ဆၣ် ပသးခုဖဲပအိၣ်အံၤ ပဘါဘၣ်ကစၢ်ယွၤ နၢ်ဟူကစၢ်အကလုၢ်ကထါ, ဒီးပဒီပုၢ်ဝဲၢ်လၢ Zoom meeting ပူၤခဲလၢာ်ခဲဆ့မ့ၢ်ဂ့ၤ, သူၣ်က့သးပှၢ်မ့ၢ်ဂ့ၤ, ပှၤလၢအိၣ်ဒီးတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ပှၤလၢအိၣ်ဒီးတၢ်တိာ်တၢ်ပညိၣ်တဂၤဘၣ်တဂၤ ကစၢ်နကဆိၣ်ဝဲသ့ၣ်ဟံၣ်ဃီကမ့ၢ်ဟံၣ်ဃီလၢကစၢ်ခရံာ်ပၢ ဒီးပဒီပုၢ်ဝဲၢ်လၢအိၣ်လၢ YouTube channel သ့ၣ်တဖၣ်ကိးဂၤဒဲး, ပဆၢဂ့ၤဆၢဝါအဝဲသ့ၣ်ကိးဂၤဒဲးကဘၣ်ဆိၣ်ဂ့ၤလၢနၤအဒိၣ်ကတၢၢ် တနံၤညါအံၤ ကစံးဘျုးက့ၤကစၢ်ယွၤ လီၤဆီဒၣ်တၢ် လၢကီၢ်ဆီထံးပိာ်မုၣ်ကရၢခိၣ်နၢ်နဲၣ်ရွဲၣ်ဒီးပှၤမၤသကိးတၢ်, ဒီးအဝဲသ့ၣ်တဖၣ်ဒ်မၤလၤကပီၤဘၣ်ကစၢ်ယွၤလၢတနံၤညါအံၤ လၢပကဘါထုကဖၣ်ဆၢဂ့ၤဆၢဝါအီၤတ့ၢ်လံ, ဒီးပဆၢဂ့ၤဆၢဝါအဝဲသ့ၣ်တၢ်ဖံးတၢ်မၤဆူညါ, ဒီးအဒိၣ်ကတၢၢ်တနံၤညါအံၤ ပသရၣ်မုၣ်မူပှဲၤဝါ မ့ၢ်ကစၢ်ဖိမုၣ်တဂၤ လၢလုၢ်ထီၣ်အသး, ဒီးကစၢ်စူးကါဒံးအီၤလၢတၢ်သးခုကစီၣ်တၢ်ဖံးတၢ်မၤ ဆိၣ်ဂ့ၤဘၣ်အဝၤသးဘိ, ဆိၣ်ဂ့ၤဘၣ်ထဲအဖိခွါလၢကစၢ်ယွၤဟ့ၣ်သါအီၤဟ့ၣ်စ့ၢ်ကီး တၢ်န့ၢ်သါစၢၤသွဲၣ်သ့ၣ်တဖၣ် လၢဒီးတကးဒံးဘၣ် ဘါထုကဖၣ်စ့ၢ်ကီးတနံၤညါယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢအချံးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤသ့ၣ်တဖၣ်မ့ၢ်ဂ့ၤ, တနီၤလၢအနံၤတၢ်ဖျီတၢ်စံးဘျုးစံးဖှိၣ်သ့ၣ်တဖၣ်, ဒီပုၢ်ဝဲၢ်မုၣ် Austin တူ လၢတၢ်ဖျီပှဲၤဒီး 7 နံၣ်, ဒ်န့ၣ်အသိးပတံၤန့ၢ်မူ လၢတၢ်ဖျီပှဲၤဒီး 28 နံၣ် ကစၢ်သးအိၣ်နကဆိၣ်ဂ့ၤဘၣ်အဝဲသ့ၣ်တဖၣ် ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါယွၤပှၤမုၣ်ကိးဂၤဒဲး ပဟဲလံ ပမၤန့ၢ်လံ, ပကတိၢ်န့ၢ်အီၤ, ဒီးပကမူထွဲ, ဒီးသူၣ်လီၤသကိးပသးလၢကစၢ်အကလုၢ်ကထါ, လၢတၢ်ဂၢၢ်တၢ်ကျၢၤခါဆူညါ, ဆှၢမၤပှဲၤက့ၤ ကစၢ်ဖိမုၣ်ဖိခွါကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ, ဒီးတနံၤညါအံၤ ပသရၣ်မုၣ်အါမုၢ်လၢပၢလီၢ်ဆ့ၣ်နီၤမ့ၢ်ဂ့ၤ, ပုၢ်လၢဖီၣ်န့ၢ်ပှၤစဲးဖီကဟၣ်ဒိတၢ်ဂီၤ အမိၢ်လၢဒ့တၢ် ဒီးပဒီပုၢ်ဝဲၢ်လၢမၤလၤကပီၤသကိးကစၢ်ယွၤလၢလီၢ်ကျဲသနာ်က့ခဲလၢာ်စုာ်စုာ်ဒၣ်ဝဲ, ကစၢ်သးဘိယွၤဧၢ ဘါထုကဖၣ်ဆၢဂ့ၤအီၤ, တနံၤညါအံၤ ယွၤအတၢ်ဆိၣ်ဂ့ၤဖးဒိၣ်လၢကတဲာ်ကတီၤဃာ်န့ၢ်ဝဲဒၣ်လၢပဂီၢ်, လၢကစၢ်ယွၤအကလုၢ်ကထါအံၤန့ၣ် ပကခါထီၣ်အီၤလၢပတၢ်က့ၤလီၤဒီးစးထီၣ်အခဲအံၤ, ဒီးတကးဒံးဘၣ်မၤပှဲၤက့ၤတနံၤညါအံၤကစၢ်ဖိမုၣ်ဖိခွါကိးဂၤဒဲးအတၢ်လိၣ်, တဂၤဘၣ်တဂၤ, အါန့ၢ်ဒံးတၢ်လၢပဃ့, လၢနဖိခွါခရံာ်ကစၢ်သးဘိယ့ၣ်ၡူးမံၤ, ဘါထုကဖၣ်လုၢ်ထီၣ်တၢ်ခဲလၢာ် လၢယွၤအလၤကပီၤလီၤ. တၢ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်လၢဒိၣ်န့ၢ်တနံၤအံၤတၢ်ကီတၢ်ခဲတၢ်ကွၢ်ဆၢၣ်မဲာ်, ဒီးတၢ်ဝံတၢ်ယိးလၢအိၣ်ဒီးပှၤခဲလၢာ်, ယွၤအတၢ်အဲၣ်တၢ်ကွံလၢပှ့ၤက့ၤပှၤကတဲာ်ကတီၤတၢ်မူထူယိာ်, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, တၢ်စိတၢ်ကမီၤ, အတၢ်လၢတၢ်ပှဲၤ, ဒီးအတၢ်ဃူတၢ်ဖိးလၢစီၤန့ၢ်ပှၤအံၤ ကလီၤကဒုဘၣ်လၢတနံၤအံၤ ကစၢ်ဖိမုၣ်ခွါကိးဒံနီၢ်ဂၤဒဲးအလိၤ စးထီၣ်လၢအဒိၣ် တုၤလၢအဆံး, ဒီးတနံၤညါအံၤ ကစၢ်ကလုၢ်ကထါလၢပနၢ်ဟူဘၣ်ကိးထံၣ်ဒဲးအလိၤ, တကးဒံးဘၣ်ကစၢ်တၢ်လၢတၢ်ပှဲၤအံၤ ကပၢၤက့ၤဒူၣ်ဖိထၢဖိကိးဒူၣ်ဒဲး, တၢ်အိၣ်မူလၢအပၢၤဒ်သိးထံကကလ့ၤဒ်မဲး, မၤဒိးအီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.